something beautiful, I can't stand. Introducing Grammarly, like you've never seen before. Your all-in-one writing essential. With Grammarly, your writing isn't just clear, concise, and confident. It's also well-supported. That's where Citation Finder comes in. It's a built-in research. Introducing Grammarly, like you've never seen before. Your all-in-one writing essential. With Grammarly, your writing isn't just clear, concise, and confident. It's also well-supported. That's where Citation Finder comes in. It's a built-in research. Introducing Grammarly, like you've never seen before. Your all-in-one writing essential. With Grammarly, your writing isn't just clear, concise, and confident. It's also well-supported. That's where Citation Finder comes in. It's a built-in research. Introducing Grammarly, like you've never seen before. Your all-in-one writing essential. With Grammarly, your writing isn't just clear, concise, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. Thank you, thank you. တနံၤညါအံၤန့ၣ် ပကဟဲတဲဝဲဒၣ်ဘၣ်ဃးဒီးလၢကညီန့ၣ် ကဘၣ်သ့ၣ်ညါလီၤသးလၢကညီ, ကညီန့ၣ်ကဘၣ်မၤကညီတၢ်မၤ. ခဲခဲအံၤန့ၣ် ထံၣ်ဒၣ်ဘၣ်ဃးဒီး ကၠၢဖၠးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်န့ၣ် ပှၤဆီၣ်သနံးဒၣ်ပဝဲဒၣ်ပှၤကညီဖိ ခဲလၢာ်ခဲဆ့လီၤနီၤ. ဘၣ်ဆၣ်သနာ်က့ တမံၤဂ့ၤတမံၤန့ၣ် ဒ်သိးဒီးပကဲပှၤကညီဖိန့ၣ် အဝဲဒၣ်ပကတဲယဲလဲၣ်န့ၣ် တဘၣ်မ့ၢ်လၢပကဲထီၣ်တၢ်စုကဝဲၤလၢပှၤဂၤအဂီၢ်တဂ့ၤ. လၢအမ့ၢ်ဝဲဒၣ်ပှၤဂၤအဂီၢ်န့ၣ် အခီပညီလၢပှၤဂၤဆီၣ်သနံးပပှၤကညီဖိန့ၣ် ပဝဲနာ်က့န့ၣ် ပကဘၣ်လဲၤဆီၣ်သနံးပပှၤခံလၢပတသ့ၣ်ညါတၢ်ခိၣ်တၢ်ခံဘၣ်. ပှၤပာ်အီၤလၢတၢ်ကစီၣ်သန့ပူၤတၢ ပကဘၣ်လဲၤနာ်အီၤတၢအလီၢ်တအိၣ်ဘၣ်. မ်သးတၢ မ်ဒ့ဒ့မုၣ်နီၢ်လီၤ မ်သးတၢ မ်သးတၢ. Thank you, thank you. အဝဲဒၣ် အဘၣ်လဲၣ်န့ၣ် ခဲခဲအံၤန့ၣ် ပှၤဆီၣ်သနံး ပှၤသ့ၣ်ညါဝဲဒၣ်လီၤ ဒ်သိးဒီးပဝဲဒၣ်ပပှၤကညီကီၢ် ပယီၤကန့ၢ်က့ၤဝဲဒၣ်အဂီၢ် ပယီၤကမၤန့ၢ်က့ၤဝဲဒၣ်အဂီၢ်န့ၣ် အဝဲကဘၣ်ဆီၣ်သနံးဝဲဒၣ်ပဝဲဒၣ်ပှၤဖီၣ်တၢ်စုကဝဲၤဖိတဒူၣ်ခံဒူၣ်, မ့တမ့ၢ်မ့ၢ်သ့မ့ၢ်ဘၣ်ကဆီၣ်သနံးဝဲခဲလၢာ်ခဲဆ့ဘျီဒုန့ၣ် အဝဲသ့ၣ်ကဟးမၤအိၣ်မဲာ်ကဒီးလၢထံချၢကီၢ်ချၢလၢ ပှၤသ့ၣ်တဖၣ်အံၤန့ၣ် အဒုးထံဒုးကီၢ်နာ်က့န့ၣ် အပၢထံပၢကီၢ်တသ့ဘၣ်ယုာ်. ပှၤသ့ၣ်တဖၣ်အံၤန့ၣ် ကဲအံၤကဲနုာ် ပယီၤန့ၣ်လၢခံန့ၣ် ကက့ၤသူအီၤက့ၤပှၤဒ်သိးဒီးတၢ်စုကဝဲၤတခါလီၤ. အဃိန့ၣ် သုတဘၣ်လိၣ်ဒိးသူလီၤသုသးလၢ ပယီၤတၢ်စုကဝဲၤတဂ့ၤ. တၢ်လၢယတဲပယီၤန့ၣ် ပယီၤကိးဒူၣ်ဒဲးလီၤ. ယကန့ၣ် ယမ့ၢ်တဲပယီၤ ယတဲပယီၤကိးဒူၣ်ဒဲးလီၤ. ပယီၤန့ၣ် ယတခွဲခြားအီၤဘၣ်. အောင်ဆန်းစုကြည်အပှၤ မင်းအောင်လှိုင်အပှၤန့ၣ် ယတခွဲခြားဘၣ်. အဘၣ်လဲၣ်န့ၣ် တၢ်လၢမွေးသၣ်န့ၣ် အလါအီၤဒီး နလဲၤပှ့ၤအီၤဘၣ် အဟဲလီၤ. အဂီၤဒီး နလဲၤပှ့ၤအီၣ်ဝၣ် အဟဲလီၤ. ခဲခဲအံၤန့ၣ် ပကထံၣ်ဘၣ်ဝဲဒၣ်စ့ၢ်ကီး ပှၤဆီၣ်သနံးဝဲဒၣ်တုၤလၢပဝဲဒၣ် ပကရၢမိၢ်ပှၢ်လၢအမ့ၢ်ဝဲဒၣ်တၢ်ကရၢကရိလၢအဒိၣ်ကတၢၢ် ဘၣ်ဆၣ်သနာ်က့န့ၣ် ပှၤတဲ OK စကဲမူ KNU ခိၣ်နၢ်နၤတဂ့ၤဘၣ်, မ့ၢ်တဂ့ၤခဲလၢာ်ဘၣ်. တၢ်ကရၢကရိဖဲလဲၣ်တဖျၢၣ်လၢအခိၣ်အနၢ်ဂ့ၤခဲလၢာ်လဲၣ်, အလၢအပှဲၤခဲလၢာ်လဲၣ်, အတလၢအတပှဲၤနီတဂၤဂၤဘၣ်. ဘၣ်ဆၣ်သနာ်က့ဒီး လၢတၢ်ကရၢကရိတဖျၢၣ်ဒီးတဖျၢၣ်အပူၤန့ၣ် ပှၤကညီလၢမၤအီၣ်တၢ်ပၢၢ်ဆၢ, ပှၤကညီလၢသူအီၣ်တၢ်ပၢၢ်ဆၢအမံၤဒီးမၤအီၣ်ဝဲဒၣ်ကနီၢ်ကစၢ်တၢ်ကဲဘၣ်ဘျုးသ့ၣ်တဖၣ်န့ၣ် ပကဘၣ်ဖီၣ်ထီၣ်လီၤ, ပကဘၣ်တဲလီၤ. ဒီးလၢပတဲတၢ်အကျါန့ၣ် တမ့ၢ်ပတဲဝဲဒၣ်ကိးဂၤဒဲးဘၣ်. နကလဲၤကွၢ် PC, PC န့ၣ် အတမၤလၢအပှၤကလုာ်အဂီၢ်ကိးဂၤဒဲးဘၣ်. နလဲၤကွၢ် BGF, BGF မၤလၢအပှၤကလုာ်အဂီၢ်ကိးဂၤ, တကိးဂၤဒဲးဘၣ်. ဒီးနလဲၤကွၢ်ဒီး KNU မၤလၢအပှၤကလုာ်အဂီၢ်ကိးဂၤဒဲးလၢယၢၤထီၣ်ဝဲဒၣ်လၢအထးခိၣ်ဘ့ၣ်ဧါ, တကိးဂၤဒဲးဘၣ်. DKBA အတကိးဂၤဒဲးဘၣ်. KTLA ဒၣ်လဲာ်အတကိးဂၤဒဲးဘၣ်. ပကလဲၤဆီၣ်သနံးအတၢ်ကရၢကရိတဖုန့ၣ် လၢအဝဲအတၢ်ဂံၢ်စၢ်ဘါစၢ်အဖီခိၣ် မ့ၢ်နဆီၣ်သနံးန့ၣ် အဘၣ်မတၤဒ်အဃိသးလဲၣ်, အဝဲသ့ၣ်တဘၣ်ဘၣ်န့ၣ် နကဘၣ်တဲဘျီ အဝဲသ့ၣ်ကဘၣ်ဘှီလီၤအသးမး. တၢ်မ့ၢ်သးတဘၣ်မ့ၢ်လၢ ပပှၤကညီမ့ၢ်ကမၣ်န့ၣ် ပပှၤကညီကဒဲကဒဲ ပကဘှီလီၤသးကဒဲကဒဲလီၤ. လၢပယီၤတၢ်ဟဲဆီၣ်သနံးအဖီခိၣ်န့ၣ် ပကဘၣ်လဲၤအိၣ်ဃူပယီၤ, မ့ၢ်လီၤ ပကဘၣ်ဆီၣ်သနံးသကိး, ပကဘၣ်ဆီၣ်သနံးပယီၤ, အဝဲဒၣ် ပကဘၣ်ဆီၣ်သနံးပကစၢ်ပှၤကလုာ်လၢပယီၤ, ပကပာ်ဖှိၣ်သးလၢပယီၤလီၤ ဆီၣ်သနံးကဒါပကစၢ်ပှၤကလုာ်န့ၣ် တၢ်မၤဝဲန့ၣ် အတဘၣ်ဘၣ်. အအံၤခဲခဲအံၤန့ၣ် ပှၤတဲဝဲဒၣ်လၢပိာ်ဆံၣ်သူးန့ၣ် ခီဖျိလၢကၠၢဖၠးတၢ်ဂ့ၢ်န့ၣ် စံၣ်ပိာ်ဆံၣ်သူးတစံၣ်နီတခီခီဘၣ်. ပိာ်တ့ၢ်ဝ့တစံၣ်ဘၣ်. အဘၣ်လဲၣ်, တၢ်မၤဝဲအံၤန့ၣ် ဟဲကဲထီၣ်သးလၢအဝဲသ့ၣ်ဟီၣ်ကဝီၤအပူၤန့ၣ် တမ့ၢ်လၢအဝဲသ့ၣ်သ့ၣ်ညါထွဲခဲလၢာ်ဘၣ်. တမ့ၢ်စ့ၢ်ကီးအဝဲသ့ၣ်မၤခဲလၢာ်က့ၤဘၣ်. လၢန့ၣ်အဖီခိၣ်န့ၣ် ပဘၣ်စံၣ်အလီၢ်တအိၣ်ဘၣ်. အဘၣ်လဲၣ်န့ၣ် ပအိၣ်ဒံးပပှၤကညီအသူးအသ့ၣ်အလၤကပီၤဒံး, တၢ်လၢကလုာ်တကလုာ်န့ၣ် အသူးသ့ၣ်အလၤကပီၤတခါန့ၣ် မ့ၢ်ဟးဂီၤန့ၣ် ဒ်သိးဒီးပှၤကညီတဂၤ ပှၤပိာ်မုၣ်တဂၤ ပိာ်ခွါတဂၤ နတၢ်အိၣ်မူဒီတစိၤသး, နမ့ၢ်ထ့သ့လီၤနသးလၢနကဲတၢ်အိၣ်ဖှိၣ်သရၣ်စးထီၣ်လၢနီၢ်ဆံးခါ, နမ့ၢ်ထ့သ့လီၤနသး နတၢ်အိၣ်မူနသကဲးပဝးဂ့ၤဂ့ၤတုၤလၢနကဲတၢ်အိၣ်ဖှိၣ်သရၣ်, တၢ်ကမၣ်တခါလၢနလဲၤမၤကမၣ်ဘၣ်လၢ နအိၣ်ဂ့ၤဘၣ်အနံၣ်လၢအဆံ နလဲၤကမၣ်ဖဲတဖျးမဲာ်အတီၢ်ပူၤန့ၣ် နသူးသ့ၣ်နလၤကပီၤလီၤတထံၣ်ဃီလီၤ. အဃိန့ၣ် ဒ်အဝဲဒၣ်အပှၤကလုာ်အသူးသ့ၣ်အလၤကပီၤတလီၤဘၣ်အဖီခိၣ်န့ၣ် BGF နာ်က့ DKBA နာ်က့ မၤဝဲဒၣ်လၢအဂ့ၤကတၢၢ်လၢမၤလီၤမၢ်ဝဲဒၣ်ကၠၢဖၠးတၢ်ဖံးတၢ်မၤတခါအံၤစ့ၢ်ကီးလီၤ. လၢအခီၣ်ထံးခီၣ်ဘိတၢ်ဂ့ၢ်တၢ်ကျိၤယဲၢ် မ့ၢ်ကဲထီၣ်ဘၣ်ဖုးသး အဝဲသ့ၣ်မ့ၢ်သ့ၣ်ညါဘၣ်ဖုးလၢ ကကဲထီၣ်သးဒိၣ်ဒိၣ်မုၢ်မုၢ် မ့ၢ်သ့ၣ်ညါတၢ်လၢတၢ်ဟးလံၣ်အီၣ်လီဝဲဒၣ်ကျိၣ်စ့လၢထံဂၤကီၢ်ဂၤန့ၣ် အဝဲဒၣ်ပတရူးသ့ၣ်တဖၣ်ဟဲငါဖီခိၣ်န့ၣ် ဟးလံၣ်အီၣ်လီဝဲတၢ်လၢထံဂၤကီၢ်ဂၤ ဒ်သိးဒီးလၢ အဖျါလၢ media အဖီခိၣ်မုၢ်မဆါတနံၤညါအံၤန့ၣ် သုက့ၤဆိကမိၣ်ပၠးစါ အကတူၢ်လိာ်ဝဲဧါ. ဘၣ်သ့ၣ်သ့ၣ်လၢအဝဲသ့ၣ်သ့ၣ်ညါတၢ်န့ၣ် မ့ၢ်လီၤစဲးခံလံဃီဧါ. တၢ်ဂ့ၢ်တၢ်ကျိၤလၢအတွေးယဲန့ၣ် အိၣ်ဒီဒူၣ်မး. အတဘၣ်မ့ၢ်လၢ ပလဲၤကနၣ်လၢပယီၤ အတၢ်ဆီၣ်သနံးပပှၤကလုာ်အဃိ ပကဘၣ်ပိာ်ပယီၤအခံ ပကဘၣ်တဲပိာ်ပယီၤအခံလၢ သုတမၤလၢသုပှၤကလုာ် နသုပယီၤလၢ NUG တကပၤ အဝဲဒၣ်နာ်က့န့ၣ် They got court warrant. Where? တၢ်လၢကီၢ်အမဲရကၤဒီတဘ့ၣ်နီၤ ကီၢ်လၢအဒိၣ်အထီကဲသိးဒီးကီၢ်အမဲရကၤ ကီၢ် England ကီၢ်လၢအဒိၣ်အထီသ့ၣ်တဖၣ်န့ၣ် ကီၢ်ပယီၤထံရူၢ်ကီၢ်သဲးအတၢ်ဂ့ၢ်တၢ်ကျိၤ ကီၢ်ပယီၤတၢ်ဖံးတၢ်မၤန့ၣ် အကလဲၤအာရုံစိုက်ဝဲဒၣ်လၢ လဲလိာ်ပံကဲသိးဒီးလၢ ပှၤပာ်ဖျါထီၣ်လၢ media အဖီခိၣ်ကဲသိးဒီး လၢအဝဲဒၣ်ပှၤကပျံၤတၢ် ပှၤကဆဲးကဲသိးဆ့ဆီးဝဲဒၣ်လိၤလိၤမတၤဒ်လိၤလိၤ မတၤကလဲၤစ့ၢ်ဝံၤစးလၢကီၢ်ပယီၤန့ၣ် မတၤကလဲၤမၤအီၣ်စံးဘှီယဲလၢအဝဲသ့ၣ်လၢ ဒိၣ်ဒိၣ်မုၢ်မုၢ်န့ၣ်လဲၣ်. ပကဘၣ်ဆိကမိၣ် အအံၤပတဲဒိ ကဲသိးဒီးလၢ social media အဖီခိၣ်န့ၣ် ဟဲဖျါထီၣ်န့ၣ် ပပှၤကညီဖိန့ၣ် တဆၢထၢၣ်လၢပှၤကညီနီတဂၤဂၤလၢၤဘၣ်. အဝဲဒၣ်က ထံၣ်အၢထံၣ်သီက့ၤလၢပှၤကလုာ်လၢအဝဲဒၣ်အမံၤထီၣ်သၣ်ဖျါလီၤ. မ့ၢ်အမၤဝဲတုၤထဲလဲၣ် တမၤဝဲတုၤထဲလဲၣ်န့ၣ် ပသ့ၣ်ညါလီၤတံၢ်လံဧါ. အဃိန့ၣ် လၢပကလဲၤဆီၣ်သနံးပိာ်ဝဲခံန့ၣ်မ့ၢ်ကါ NUG မ့ၢ်န့ၢ်ကဒါတၢ်စိတၢ်ကမီၤမ့ၢ်ဂ့ၤ, မ့ၢ် online မ့ၢ်ဒိးန့ၢ်ဘၣ်ဘၣ်ဖုး မဲာ်သၣ်လၢထံဂၤကီၢ်ဂၤလၢ မ့ၢ် online လဲၤမၤဟးဂီၤတၢ် ကျန်းဖြတ်, မ့ၢ် online လဲၤမၤဝဲဒၣ်တၢ်ဝဲန့ၣ်ဝဲန့ၣ် မ့ၢ် online မ့ၢ်န့ၢ်ဘၣ်အမံၤအသၣ်လၢထံဂၤကီၢ်ဂၤအိၣ်မ့ၢ်ဂ့ၤန့ၣ်, နပှၤကလုာ်န့ၣ် အကပူၤဖျဲးလၢ freedom တၢ်သဘျ့လံဧါ. ယကသံကွၢ်ဝဲသုဒံး တၢ်ဝဲအံၤန့ၣ် အဝဲကဲဝဲဒၣ်ပယီၤ နိုင်ငံရေး စစ်ရေး အလက်ကွက်တကွက်လီၤ. အဃိန့ၣ် ပှၤကညီဖိကမျၢၢ်ကိးဂၤဒဲး ဒီးပှၤကညီဖိဖီၣ်စုကဝဲၤကိးဂၤဒဲး သုကဘၣ်နၢ်ပၢၢ်ဝဲဒၣ်တၢ်ဝဲအံၤ. ပတဲဒိ BGF န့ၣ် အင်အားမရှိတော့ဘူးပေါ့နော်. တၢ်တမံၤမးမၤဝဲတသ့လၢၤဘၣ်. လီၤပှီၢ်လံ, လီၤဖးလံ, ပြံပြါလံ. တၢ်ကရၢကရိဝဲန့ၣ် တအိၣ်လၢၤဘၣ်တဲဒိ DKBA ကပၤနက့ၤတၢ် အန့ၣ် မတၤတဂၤကန့ၢ်ဂံၢ်န့ၢ်ဘါလဲၣ်. ပယီၤလီၤ. ယတတဲပယီၤလၢမ့ၢ် online တဖုဃီဘၣ်. ယတဲပယီၤလၢအဂီၤလၢအလါခံဖုလၢာ်လီၤ. တဘၣ်မ့ၢ်လၢပဟးကနၣ်လၢ ဧရာဝတီတိုင်း တဲလီၤတၢ်, အမ့ၢ် ဘၣ်ဃးဒီးလၢတၢ်ဆါအီၣ်ပှၤကညီ တၢ်မၤအီၣ်ပှၤဟၢ တၢ်ခွဲဝဲဒၣ်ဒ်သိးပှၤ organ ဟးဆါက့ၤလၢထံဂၤကီၢ်ဂၤ မၤသံမၤဝီပှၤညီ ဟၢ မၤဟးဂီၤပှၤညီ တၢ်တဒူၣ်န့ၣ်န့ၣ် the world against, and then we also against. ပထီဒါအီၤကိးဂၤဒဲးလီၤ. BGF, DKBA, PC, KNU အခံပူၤတဆူဃီလီၤ. ပပှၤကညီန့ၣ် အခံပူၤတဆူဃီတမ့ၢ်တၢ်ကမၣ်ဘၣ်. ပပှၤကညီအခံပူၤမ့ၢ်က့ၤအိၣ်ကဒါတဆူဃီဒ်သိးဒီး ဆီလံၣ်ပူၤဆီခံပူၤတဒ်သိးန့ၣ် မ့ၢ်ဝဲဒၣ်တၢ်တခါလၢ တၢ်မၤနၢၤအဖီတၢၢ်လီၤ. အ sign တခါလီၤ. အဝဲအံၤန့ၣ် မ့ၢ်ကဲန့ၣ် နသုတၢ်တိာ်ပာ်တၢ်မုၢ်လၢ်န့ၣ် okay ပကဘၣ်တဲဆါဝဲဒၣ် KNU လၢအထၢတၢ်ခိတၢ်သွဲတဘၣ်လီၤဖီဒ့ဘၣ်. ဘၣ်သ့ၣ်ခိၣ်နၢ်လၢတၢ်လီၢ်ခၢၣ်သးတသ့ၣ်ညါထွဲဘၣ်ကဘၣ်အိၣ်. အဃိန့ၣ် ပတဲမ့ၢ်တဲဖျါထီၣ်ဒီး ခိၣ်နၢ်သ့ၣ်တဖၣ်န့ၣ် ကဘၣ်လဲၤလီၤဃိထံသ့ၣ်ညါဒၣ် မ့ၢ်တဃိထံသ့ၣ်ညါဒီး ပကဘၣ်တဲလဲလိာ်လီၤ. အဝဲန့ၣ် ပကဲဒၣ်ကမျၢၢ်တဂၤ အတၢ်ပာ်ဖျါ ဒ်သိးဒီးခိၣ်နၢ်ကဂ့ၤဒီး အတဘၣ်မ့ၢ်လၢ ပပှၤတၢ်လၢကဘၣ်ဒိပပှၤကလုာ်ဒီတကလုာ်ညါကကဲထီၣ်ကုၢ်အလီၢ်န့ၣ်, တၢ်လၢပဘၣ်တြီဆၢမ့ၢ်အိၣ်န့ၣ် ပဘၣ်တြီဆၢ, တၢ်လၢပဘၣ်တဲဖျါမ့ၢ်အိၣ်န့ၣ် ပဘၣ်တဲဖျါလီၤ. တဘၣ်မ့ၢ်လၢ okay အဝဲခဲခဲအံၤန့ၣ် ထံၣ်ဘၣ်အါဒံအါဂၤ KTLA တကပၤဒီး KNU တကပၤန့ၣ် ဆီၣ်သနံးဝဲဒၣ် အဝဲ ဆီၣ်သနံးဝဲဒၣ် DKBA PC လၢ BGF တၢ်န့ၣ်တမ့ၢ်ကျဲတဘိလၢပကမၤန့ၢ်ကဒါပတၢ်သဘျ့ဘၣ်. KNU န့ၣ် အတၢ်မၤသကိးလၢ BGF တအိၣ်နီတဂၤဘၣ်, မတၤတဂၤ proof ဘူၣ်လဲၣ်. တဘူၣ်ဘၣ်. အဝဲန့ၣ် အဝဲကဲဒၣ် sign တခါလၢအလီၤသးအုးလၢပပှၤကလုာ်အဂီၢ်, အဘၣ်လဲၣ်န့ၣ် ပှၤကညီလၢလၢလီၢ်ကီၢ်ကဲဝဲဒၣ် ပယီၤကုၢ်တစိၤသး ဒုးန့ၢ်က့ၤဝဲဒၣ်ကီၢ်ပယီၤတၢ်သဘျ့မုၢ်မဆါတနံၤညါအံၤ လၢအမၤသကိးလၢ NUG သ့ၣ်တဖၣ်န့ၣ်ခီဒုန့ၣ် ဘၣ်သးဆီၣ်သနံးဝဲဒၣ် ဗိုလ်ချစ်သူ သ့ၣ်တဖၣ်ဒီး DKBA သ့ၣ်တဖၣ် ဒ်သိးဒီးလၢ အဝဲသ့ၣ်အတၢ်လဲၤကျဲလၢ federal democracy ဒီးအဝဲသ့ၣ်အတၢ်လဲၤကျဲလၢ အဝဲဒၣ် ကမၤန့ၢ်က့ၤကီၢ်ပယီၤတၢ်သဘျ့ ကလဲၤသးဘျ့ဘျ့ဆှီဆှီအဂီၢ်န့ၣ် ဒ်သိးဒီးလၢ ပှၤကညီလၢတတူၢ်လိာ်ပှၤအဝဲသ့ၣ်ခံသ့ၣ်တဖၣ်န့ၣ် ကပျီကရှဲအဂီၢ်န့ၣ် အကဲဝဲဒၣ် အဝဲဒၣ်ပတၢ်သးခုဖးဒိၣ်တခါလၢအဝဲသ့ၣ်အဂီၢ်လီၤ. အဃိန့ၣ် အဝဲသ့ၣ်အါဒံအါဂၤန့ၣ် တဲဆါဝဲဒၣ်အကစၢ်ပှၤကလုာ်ဒီး အိၣ်ဃူဝဲဒၣ်ထီၣ်ခးဝဲဒၣ် ပယီၤ လၢပယီၤအကဒဲကဒဲတၢ်အ့ၣ်လိာ်သးအဖီခိၣ်လဲၤမၤအိၣ်မ့ၢ်တဒူၣ်န့ၣ် က့ၤဆိကမိၣ်ကဒါမ့ၢ်ထံ ယဲယနာ် KNU ခိၣ်နၢ်လၢအဒိၣ်အထီတနီၤနီၤန့ၣ် လၢအတၢ်သ့ၣ်ညါတၢ်နၢ်ပၢၢ်တၢ်သးဆးအိၣ်လၢတၢ်ပၢၢ်ဆၢအပူၤန့ၣ် အတကွၢ်ကဲဒီး ဗိုလ်ချစ်သူ သ့ၣ် ဗိုလ်တင်ဝင်း သ့ၣ် ဗိုလ်မော်သို သ့ၣ် အတၢ်ကီတၢ်ခဲ ကဆ့ၣ်နီၤကွၢ်ကဲဒီးဝဲဒၣ်တမ့ၢ်ဘၣ်. တၢ်မၤသကိးမ့ၢ်တအိၣ်လၢပဖျိဖျါဘၣ်နာ်က့ တၢ်ဟ့ၣ်ကူၣ်ဟ့ၣ်ဖးလၢတၢ်လီၢ်ခံန့ၣ်အိၣ်လီၤ. အဝဲန့ၣ်ကမျၢၢ်ကဘၣ်ကြၢးသ့ၣ်ညါ အန့ၣ်ပှၤတဲဒၣ်ခိၣ်နၢ်သ့ၣ်တဖၣ်န့ၣ်လၢ အဂ့ၤ နၢ်ပၢၢ်အပှၤကလုာ်တၢ်ကီတၢ်ခဲ. ယဲပှၤမ့ၢ်တဲယၤလၢ ဘၣ်မနုၤအဃိသးလၢနလဲၤထီၣ်ခး, ထီၣ်ကၠၢဖၠး ပကဘၣ်ထီၣ်ခးအလီၢ်တအိၣ်ဘၣ်. ဟီၣ်ခိၣ်ဒီဖျၢၣ်ထီဒါဒီး ပဝဲစ့ၢ်ကီး ပလီၢ်ကီ human rights, ပလီၢ်ကီဒၣ်တၢ်ခွဲးတၢ်ယာ်, ပလီၢ်ကီဝဲဒၣ် အဝဲတၢ်ခဲလၢာ်ခဲဆ့လၢ အဝဲဘၣ်ဘျီးဘၣ်ဒါလၢထံဂၤကီၢ်ဂၤဒိးန့ၢ်ဝဲဒၣ်တၢ်ခွဲးတၢ်ယာ်ဒီး တၢ်မၤဟးဂီၤဟီၣ်ခိၣ်ဒီဖျၢၣ်ကွီၢ်မ့ၢ်ဒီး မတဂၤမးတတူၢ်လိာ်ဘၣ်. ဘၣ်ဆၣ်သနာ်က့ ဘၣ်ဃးဒီးကၠၢဖၠးတၢ်ဂ့ၢ်ခါန့ၣ် အဝဲကဲထီၣ်ဒၣ် ပယီၤခံကပၤလၢာ်အတၢ်ဂံၢ်တၢ်ဘါလၢ ကမၤနၢၤဝဲဒၣ်ပှၤကညီ ကမၤဟးဂီၤပှၤကညီ တုၤဒၣ်လဲာ်ပှၤကညီမုၢ်တနံၤ ကသူၣ်ထီၣ်က့ၤသူၣ်ထီၣ်ကီၢ်ဒၣ်လဲာ်န့ၣ် အ history ဝဲန့ၣ် ကဘၣ်တၢ်လဲၤတီၣ်ဖျါထီၣ်လၢဘီမုၢ်စၢဖှိၣ်ကရၢ ဒ်သိးဒီးလၢကဖျါလၢပှၤကညီတဒူၣ်အံၤန့ၣ် အတၢ်သဘျ့မ့ၢ်န့ၢ်ဒၣ်လဲာ်န့ၣ် အကပၢလီၤကစၢ်သးပၢလီၤဝဲတန့ၢ်ဘၣ်. ဒ်သိးဒီးအဝဲသ့ၣ်ကပၢဘၣ်ပှၤန့ၣ် တၢ်သ့ၣ်တဖၣ်န့ၣ် ကဲဝဲဒၣ်အဝဲသ့ၣ်တၢ်စုကဝဲၤတခါလၢကဒုးပှၤ. ဝဲန့ၣ်ပကဘၣ်သ့ၣ်ညါလီၤပသး ပကဘၣ်နၢ်ပၢၢ် တဘၣ်မ့ၢ်လၢပကဘၣ်လဲၤဆီၣ်သနံးပပှၤကလုာ်အလီၢ်တအိၣ်ဘၣ်. ဒီးတၢ်မၤဝဲအံၤန့ၣ် နလဲၤတဲဝဲတၢ်လၢ အဝဲဒၣ် BGF ခိၣ်နၢ်လၢအမံၤထီၣ်လၢ media အဖီခိၣ်တဒူၣ်အံၤတဂၤဂၤ, တနီၤနီၤမးန့ၣ် Facebook မးန့ၣ် သိတဘၣ်ဘၣ်. အကလဲၤလံၣ်အီၣ်မတဂၤစ့လဲၣ်. တၢ်ဒၣ်လၢပှၤမၤဝဲဒၣ်န့ၣ် အဝဲသ့ၣ်သ့ၣ်ညါထွဲဝဲဒၣ်နာ်က့န့ၣ် လၢအခီၣ်ထံးခီၣ်ဘိမ့ၢ်ပှၤကမၤယဲအံၤန့ၣ် အနါအသ့ၣ်ညါဝဲဒၣ်မတၤ. ဒီးဘၣ်ဃးဒီးတၢ်ဂ့ၢ်လၢတၢ်ဟဲငါဝဲဒၣ် ရွှေကုက္ကို တၢ်ဂ့ၢ်မ့ၢ်ဂ့ၤ, ကၠီၣ်ခဲမ့ၢ်ဂ့ၤ, အဝဲဒၣ် မြဝတီ မ့ၢ်ဂ့ၤ, ကက့ၤဖးမ့ၢ်ဂ့ၤ, မတဂၤလၢဒိးငါလီၤဟီၣ်ခိၣ်လီၢ်လီၤ. မတဂၤလၢဒိးန့ၢ်ဘၣ်တၢ်ကဲဘျုးကဲဖှိၣ်လီၤ. မီၤစိရိၤနာ်က့ဒိးန့ၢ်ဘၣ်က့ၤ ဖဲန့ၣ်အဆၢကတီၢ် NLD အစိုးရနာ်က့အိၣ်က့ၤ, KNU ခိၣ်နၢ်ပၢ်ဝဲဒၣ်လၢအဒိၣ်အထီတစးက့ၤဘၣ်. တုၤလၢခံမး ပကနိးထွဲထီၣ်ဝံၤပသးလၢတနံၣ်ခံနံၣ်အတီၢ်ပူၤ တုၤလၢပသ့ၣ်ညါလၢ တၢ်ဝဲအံၤန့ၣ် အဝဲကဲသိးပမံၤတဟးဂီၤဘၣ် ပကနိးထွဲထီၣ်သး အဝဲန့ၣ်န့ၣ် သုလဲၤပၢနုာ်ညီလၢနၤရၤပူၤလံဒီး သုနိးထွဲထီၣ်က့ၤသုသးဘျီ သုမၤဂ့ၤမၤဝါသုသး. I'm not defend them. There's nothing to defend them. Find out the history. There is a lot of things behind that you don't know. ဃုသ့ၣ်ညါပှၤကညီအတၢ်ဖံးတၢ်မၤ စးထီၣ်လၢအခီၣ်ထံးတုၤလၢခဲခဲအံၤန့ၣ် ဘၣ်ဃးဒီးကၠၢဖၠးလၢဘၣ်တၢ်မံၤဟူသၣ်ဖျါလၢဟီၣ်ခိၣ်ဒီတဖျၢၣ်န့ၣ် အကဲထီၣ်သးအခီၣ်ထံးခီၣ်ဘိဒ်လဲၣ်, မတဂၤလဲၤမၤလဲၣ်, မတဂၤပၣ်ဃုာ်လဲၣ်, ဃုသ့ၣ်ညါ. တုၤလၢခဲခဲမးသုကပိာ်ဆးလီၤကဒါထဲလၢ DKBA BGF ဘၣ်ဆၣ်သနာ်က့တဘၣ်နီတမံၤမံၤဘၣ်. သုမၤ အဝဲဒၣ် ပှၤကညီလၢကအိၣ်တ့ၢ်က့ၤန့ၣ် အဲၣ်ဒိးကဲဘၣ်သး hero. ပှၤတဒူၣ်န့ၣ်နာ်က့ ကဲဝဲဒၣ်ပယီၤကုၢ်လဲၤလဲၤလီၤ. ပှၤမၤဝဲဒၣ် နိုင်ငံရေး စစ်ရေး ပဒုးတၢ် 76 နံၣ်အတီၢ်ပူၤန့ၣ် ပလီၢ်ကီက့ၤ ပထံသဘျ့ကီၢ်သဘျ့ ပတဲဒီးလၢပှၤပၢပှၤဘၣ်အဃိသတးန့ၣ် ပဒုးတၢ်တုၤလၢမုၢ်မဆါတနံၤညါအံၤတမ့ၢ်ဧါ, ကနၣ်မ့ၢ်ထံ ပဒုးတၢ် 76 နံၣ်အံၤ မ့ၢ်ကလၢတၢ်ဂ့ၢ်တခါအံၤအဖီခိၣ်န့ၣ် ပက ဟ့ၣ်အရှုံးဝဲ လၢပယီၤစုပူၤ ပကမၢပယီၤပၢပှၤတစိၤသးလၢ်. ဟါ အဝဲန့ၣ်သုကဘၣ်က့ၤဆိကမိၣ်ကဒါ သုတဘၣ်လိၣ်ပိာ်ခးဝဲဒၣ်ထဲန့ၣ်ထၢဘၣ်, ဃုသ့ၣ်ညါအခီၣ်ထံးခီၣ်ဘိ. အမ့ၢ် ဟဲထီၣ်လၢဟီၣ်ခိၣ်ဒီတဖျၢၣ် အဘၣ်လီၤ. ပပှၤကညီအါဒံအါဂၤလၢမၤသကိးတၢ်လၢပယီၤအပဒိၣ်လၢဘၣ်တၢ်ကိးဒၣ်ယၤ ယဲၢ်အစိုးရ NUG သ့ၣ်တဖၣ်န့ၣ် ဟးလၢထံဂၤကီၢ်ဂၤတဲအၢတဲသီဝဲဒၣ် မင်းအောင်လှိုင် အဘၣ်လီၤ. အလီၢ်ကီ မင်းအောင်လှိုင် တၢ်စိတၢ်ကမီၤ မ့ၢ်ဧါ, အဝဲသ့ၣ်လၢ မင်းအောင်လှိုင် တၢ်ဘၣ်ဂုၤကဲထီၣ်ဒီး ဒီးပဝဲဒၣ်ပှၤကညီဖိတနီၤလၢပာ်လီၤသးလၢသ့ကူၣ်ဘၣ်ကူၣ်သ့တဖၣ်န့ၣ် ပိာ်ဝဲဒၣ်အဝဲသ့ၣ်ခံ. ဝံၤလီၤဒ်န့ၣ် ပှၤကညီလၢမၤသကိးတၢ်လၢ မင်းအောင်လှိုင် န့ၣ် အိၣ်မတဂၤလီၤ. အိၣ်ဒၣ် PC DKBA BGF န့ၣ် ဘၣ်ဆၣ်သနာ်က့ဒီး အဝဲသ့ၣ်လဲၤန့ၢ်ဒၣ်အလဲၣ်ကွဲၢ်မနုၤလီၤ. လဲၤန့ၢ်ဝဲဒၣ်လၢ BGF တၢ်ဖံးတၢ်မၤလၢဟဲ BGF တၢ်ဖံးတၢ်မၤလၢအဝဲသ့ၣ်သ့ၣ်ညါထွဲဝဲ, ဒီးမ့ၢ်ကဲထီၣ်သးတစဲး အဝဲသ့ၣ်မ့ၢ်တဲခံစဲးမး, လၢတၢ်ဂ့ၢ်ဝဲနာ်က့ ပှၤတီၢ်မ့ၢ်တအိၣ်ဘၣ် ပှၤ report မ့ၢ်တအိၣ်ဘၣ်န့ၣ် ပှၤကလဲၤသ့ၣ်ညါလၢကျဲမနုၤတဘိလဲၣ်. က့ၤဆိကမိၣ်ပၠးစၢ်, ပကဘၣ် defend ပှၤညီအလီၢ်တအိၣ်ဘၣ်. တၢ်ဖံးတၢ်မၤ တၢ်ခဲလၢာ်ခဲဆ့လၢပပှဲၤပှၤကညီဖိကဘၣ်နာ်, ပပှၤကညီဖိန့ၣ်မး အါဒၣ်တၢ်တက့ၢ်လၢအဝဲဒုးဒၣ်လၢထံလီၢ်ကီၢ်ပူၤန့ၣ် တသ့တၢ်ကူၣ်ဘၣ်ကူၣ်သ့ဘၣ်. အဘၣ်လဲၣ်န့ၣ် ဘၣ်တၢ်လဲၤဟံးဆူၣ်န့ၢ်အဝဲသ့ၣ်လၢသုး, လၢ 14 နံၣ် 15 နံၣ်ဘၣ်သးဘၣ်လဲၤကဲသုး, တုၤလၢခဲခဲကဲထီၣ်သုးရ့ၣ်ခိၣ်, ကွဲးစရီတဘၣ်ဘၣ်. သ့ၣ်ညါလၢကဒုးဒၣ်လီၤ, တသ့ၣ်ညါထံရူၢ်ကီၢ်သဲးဘၣ်. တၢ်လၢနကဒုးန့ၢ်ထံဒုးန့ၢ်ကီၢ်န့ၣ် ထံရူၢ်ကီၢ်သဲးနကဘၣ်နၢ်ပၢၢ်မး, နထံနကီၢ်ကန့ၢ်, တနၢ်ပၢၢ်ထံရူၢ်ကီၢ်သဲးဘၣ်, ဒုးလဲလိာ်လီၤ. သ့ၣ်ညါလၢဒုးတၢ်လီၤ. ပှၤကညီလၢအဂဲၤထံရူၢ်ကီၢ်သဲးတဒူၣ်နီၤ, ဝဲဒၣ် မၤအမၤထံရူၢ်ကီၢ်သဲးတဒူၣ်နီၤ, အမၤန့ၢ်ပယီၤထံရူၢ်ကီၢ်သဲး, အဖီလာ်တဒူၣ်နီၤ ဒုးန့ၢ်ထံဒုးန့ၢ်ကီၢ်, သုက့ၤဆိကမိၣ်ပၠးစါကဒါမး. သုတၢ်ပၢၢ်ဆၢအနံၣ် 70 ဘျဲၣ်လၢသုဒုးဝဲအံၤန့ၣ် သုလဲၤထံၣ်ဝဲဒၣ်အမိၢ်လံၤမိၢ်ပှၢ် မနုၤဟဲဖျါထီၣ်လံ. အအံၤ ပယီၤတဲ ပယီၤဒုးအဝဲလီၢ်ကီဝဲဒၣ်ပှၤကညီပြည်နယ် ကရင်ပြည်နယ် သူတို့လိုချင်တာကို ဒါကြောင့်မလို့ အဝဲဒၣ်လၢ 1948 နံၣ် 47 နံၣ် အောင်ဆန်းခေတ်ကတည်းကလဲၣ် အဝဲဒၣ် ပှၤကညီလၢထူးချွန်န့ၣ် အဝဲဒၣ်ကီၢ်ခိၣ်စီၤဘးအူကၠံထူးချွန် ဖဲဖဲန့ၣ် အဆၢကတီၢ်န့ၣ် ကီၢ်ခိၣ်စီၤဘးအူကၠံကဲထီၣ်ဆိလၢကီၢ်ပယီၤပဒိၣ်ညါ နအောင်ဆန်းန့ၣ် ဘယ်သူလဲ နအောင်ဆန်းန့ၣ် ဖဲဖဲန့ၣ် အဆၢကတီၢ်န့ၣ် ကဲဝဲဒၣ် အဝဲ ဘုန်းကြီးကျောင်းသား ဘာစာမတတ် ပေမတတ်ဘူး ဒါပေမဲ့ ဗမာတွေက လည်တယ်လေ ပပှၤကညီန့ၣ် ဘၣ်တၢ်ဂဲၤအီၤလၢညါခါအဝဲဒၣ် တၢ်ဒုးသကိး အီၣ်သကိး လဲၤသကိးအဆၢကတီၢ်လံ. တၢ်မၤသကိး အီၣ်သကိး လဲၤသကိး မံသကိးန့ၣ် လၢအောင်ဆန်းအခေတ် တုၤလၢခဲခဲအံၤ ပပှၤကညီဖိမၤဝဲဒၣ်တုၤလၢခဲခဲန့ၣ် ဘၣ်မနုၤအဃိသတး တၢ်တခါလၢ 76 နံၣ်တကဲထီၣ်ဘၣ်န့ၣ် ပကစဲးမၤဒံးလၢမနုၤအဂီၢ်လဲၣ်. ပှၤအဂ့ၤကတၢၢ်လၢကီၢ်သူလ့ၤအပူၤန့ၣ် မ့ၢ်ဒၣ်ပှၤသၢဖု KTLA KNLA အတဂ့ၤနီတဖုဖုဘၣ်. ခဲခဲအံၤ ပတဲတၢ်မ့ၢ်တၢ်တီ ပတအိၣ်ဃူပှၤကညီဆၢထၢၣ်လၢတၢ်စုကဝဲၤနီတဖုဖုဘၣ်. KNLA အီၤဒီး ဘၣ်အိၣ်လၢ KNU ခိၣ်နၢ်စှၤဂၤ အတၢ်တီခိၣ်ရိၣ်မဲအဖီခိၣ် ဒုးတၢ်သံ မတၤတဂၤဒုးတၢ်လဲၣ် လၢပှၤကလဲၤလၢပှၤတသူၣ်ထီၣ်ထံသဘျ့ကီၢ်သဘျ့ဘၣ်, ပှၤဒုးတၢ်သံန့ၣ် ထံကီၢ်ဖဲလဲၣ်တဘ့ၣ်လဲၣ်. ထံကီၢ်လၢကလဲၤတၢ်အီၣ်ဃုာ်အီဃုာ်န့ၣ် နဘၣ်သးသူၣ်ထီၣ်နထံနကီၢ်ဘၣ်န့ၣ် မတၤတဂၤတခးတၢ် မတၤတဂၤဒုးတၢ်လဲၣ်. ဟးဃုသ့ၣ်ညါန့ၢ်ယၤထံကီၢ်နီတဘ့ၣ်. အိၣ်ဝဲဒၣ်ပှၤကညီငတိငါအါတဒူၣ်န့ၣ် နမ့ၢ်ဘၣ်က့ၤကွၢ်ကဒါတၢ်ကရၢကရိတဖုဘၣ်တဖုန့ၣ် အတၢ်ဃူတၢ်ဖိးမးတအိၣ်ဘၣ်. တမ့ၢ်လၢယတဲနၤလၢ KTLA လဲၣ် KNLA တၢ်ဃူတၢ်ဖိးဘၣ်. KTLA ကဒဲကဒဲတၢ်ဃူတၢ်ဖိးတအိၣ်ဘၣ်. KNLA ကဒဲကဒဲတၢ်ဃူတၢ်ဖိးတအိၣ်ဘၣ်. အဘၣ်လဲၣ်. ခိၣ်နၢ်တဂၤန့ၣ် မ့ၢ်လဲၤမၤသကိးလၢ BGF န့ၣ် အဝဲတဂၤန့ၣ် ကွၢ် BGF တမုာ်ဘၣ်အဃိန့ၣ် ဖဲဖဲန့ၣ်န့ၣ် အသုးန့ၣ်လီၤဖးလံ. KNDO တကပၤမး လၢဆၢထၢၣ်လၢ KNU လၢခိၣ်နၢ်လၢ အဝဲသ့ၣ်စဲးဝဲတဂၤခံဂၤန့ၣ်ဒီးဆၢထၢၣ်လီၤ. လၢတစဲးဘၣ်ခံဂၤ အဝဲသ့ၣ်တၢ်ကဲ အဝဲ တၢ်လၢခိၣ်နၢ်န့ၣ်မ့ၢ်လီၤဖးန့ၣ် အသုးလီၤဖးလီၤ. ပမ့ၢ်ဘၣ်သးသူၣ်ထီၣ်ဘၣ်သးကီၢ်ပယီၤကီၢ်ဆၢဖှိၣ်န့ၣ်မး တချို့ တချို့ NUG လက်အောက်ခံတွေကပေါ့နော် တချို့ NUG လက်အောက်ခံတွေပေါ့ ပြောတယ် အိုး ငါတို့တိုင်းရင်းသားတွေအကုန်လုံးချစ်တယ် ငါတို့တိုင်းရင်းသားတွေ လွတ်မြောက်ဖို့အတွက် ငါတို့လုပ်ပေးနေတယ် ဘာတွေညာတွေပေါ့နော် တိုင်းရင်းသားကိုသနားတယ် တိုင်းရင်းသားအတွက်လုပ်ပေးတယ်ဆိုရင် မင်းအောင်လှိုင်နဲ့ ပြန်စကားပြောလေ စစ်ဖွင့်စရာမှမလိုတာ နင်တို့ဗမာအချင်းချင်းညှိရမယ်လေ အခုက တိုင်းရင်းသားနဲ့ ဗမာစစ်တပ်တွေက ရန်မဖြစ်ဘူး စစ်မတိုက်တာကြာပြီ နင်တို့တွေအချင်းချင်းရန်ဖြစ် နင်တို့တွေအချင်းချင်းဖြစ်မှ ဒီ ဘာလဲ တိုင်းရင်းသားနယ်မြေမှာ စစ်ဖြစ်လာတာ Nobody ခဲခဲအံၤန့ၣ် မတၤတဂၤမးတဒုးအါလၢအပှၤကလုာ်အဂီၢ်ဘၣ်. အဘၣ်လဲၣ်. နပှၤတၢ်လၢနဒုးအါလၢနပှၤကလုာ်နကဘၣ်ဃူဝဲ အိၣ်ယဲၢ်ဖုဃုဖုအယဲၢ်ပူၤန့ၣ် လၢတဖုတဖုအကျါန့ၣ် တကဲလီၤသးဘၣ်န့ၣ်. အဃိန့ၣ် တၢ်ဒုးယဲၢ်န့ၣ် နဒုးမၤမတၤဒ်လဲၣ်. ယအဲၣ်ဒိးတဲန့ၣ် ဆ့ၣ်နီၤကဲကုမးသး အဝဲန့ၣ်တၢ်မ့ၢ်တၢ်တီလီၤ. အအံၤယတဲဒၣ်ကဲအဃိန့ၣ် ပှၤအါဒံအါဂၤ ကွၢ်ယၤတမုာ်ဘၣ်. အဘၣ်လဲၣ်, တဲဝဲဒၣ်လၢအဝဲဒၣ်ယ ကွၢ်ယၤတမုာ်ဘၣ် တဲဒၣ်လၢ ယတဲလီၤမုၢ်လီၤဖးတၢ်, ဒီးယတဲဟးဂီၤပှၤသး, ဟ့ ပှၤကညီလၢအိၣ်လၢတၢ်မဲာ်ညါသ့ၣ်တဖၣ်န့ၣ်, ဒုးထီၣ်လၢတၢ်မဲာ်ညါခီတြီဆၢပယီၤသုးမီၤစိရိၤသ့ၣ်တဖၣ်န့ၣ် သုဆိကမိၣ်န့ၣ်အသးသမူအိၣ်ခံဖျၢၣ်ဧါ. အသးသမူတအိၣ်ခံဖျၢၣ်ဘၣ်. လၢအသးသမူတအိၣ်ခံဖျၢၣ်ဘၣ်အဖီခိၣ်န့ၣ်, ပကဘၣ်တဲန့ၢ်အဝဲသ့ၣ်တၢ်မ့ၢ်တၢ်တီတၢ်လၢအခိၣ်အနၢ်မၤဝဲဒၣ်မုၢ်မဆါတနံၤညါအံၤ. အအံၤဒုးန့ၢ်ကီၢ်ပယီၤကီၢ်ဆၢဖှိၣ်, မ့ၢ်ဧါ. ဘၣ်ဒီး NUG တကပၤန့ၣ်ခီဒ်န့ၣ် ခီဖျိလၢပှၤတဲဝဲသ့ၣ်လၢ online မ့ၢ် online န့ၣ် တပူၤဃီတၢ်, တၢ်လၢမှံသၣ်န့ၣ် အသူလၢ မှံသၣ်န့ၣ် အဂီၤဒီးနအီၣ်ဝဲအဟဲလီၤ. အလါအီၤဒီးနအီၣ်ဝဲအဟဲလီၤ. တၢ်တမံၤဃီလီၤ. ပကဘၣ်သ့ၣ်ညါတခါလၢ ပကဲပှၤကညီန့ၣ် ပကဘၣ်မၤပှၤကညီတၢ်မၤ ပကဲပှၤကညီ ပတမၤပှၤကညီတၢ်မၤဘၣ်. ပလဲၤမၤန့ၢ်ဆီၣ်ထွဲဒၣ်ပယီၤန့ၣ် အဝဲန့ၣ်ဒ်သိးဒီးလၢနလဲၤယီၣ်တကျးဝဲဒၣ်နကစၢ်ပှၤကလုာ် နလဲၤဂီၢ်လီၤနကိာ်ဘိလၢနဲဘံဒီး အဃိန့ၣ် ယထံၣ်ဝဲဒၣ်ပှၤကညီအါဒံအါဂၤ လၢဃုာ်လၢခိၣ်နၢ်ဒံၣ်အဖိ လၢဃုာ်လၢပှၤကညီ အဝဲဒၣ်ဟလၢမၤထံရူၢ်ကီၢ်သဲးလၢကူၣ်ဘၣ်ကူၣ်သ့ယါနီၤ, ဖျိကၠိဖျိကီၢ်လၢထံချၢကီၢ်ချၢတကးဒံးဘၣ်, ဟဲလၢထံချၢကီၢ်ချၢကျိးသးလၢသရၣ်မ့ၢ် community leader မ့ၢ်မတၤဒ်လဲၣ်တဒူၣ်န့ၣ် ပိာ်ဆးဝဲ ဝဲဒၣ် တဲဆါက့ၤဝဲဒၣ် BGF DKBA န့ၣ် တၢ်လၢပကဘၣ်မၤန့ၣ် ပကဘၣ်ဃုကျဲဂီၤ, တၢ်သးတၢ်ကမၣ်ဒုးမၤဘၣ်လံ မၤဘၣ်လံဒီး မ့မ့ၢ်အဖုသၢပျၢၤယဲသိးပှၤတဲဒီး ပှၤမ့ၢ်လဲၤဖီၣ်ဒီးပှၤလဲၤဖီၣ် ပှၤမ့ၢ်တလဲၤဖီၣ်ဘၣ်ခီဒုဒီး တၢ်ဂ့ၢ်တၢ်ကျိၤလၢပကဘၣ်မၤဒ်လဲၣ် ဘၣ်မၤလီၤမၢ်မ့ၢ်မၤမတၤလဲၣ်, ပကဘၣ်ဟ့ၣ်ကူၣ်ဟ့ၣ်ဖးလိာ်သးဂီၤ. ယဲပယီၤတဲဝဲဒၣ်ပပှၤကလုာ်လၢ ကဒံကယံၤ ကရင်ပြည်နယ်မှာ ငရဲပြည်ဖြစ်တယ် ဒီကရင်ပြည်နယ်မှာ ဘာတွေညာတွေ ငါခံနိုင်တယ် ဘာမှမဖြစ်ဘူး မ့မ့ၢ်လၢကစၢ်ကလုာ်က့ၤတဲကဒါကစၢ်ကလုာ်မျိုး တထူးခြားလၢနလဲၤမၢနပှၤကလုာ်လဲၤကဲကုၢ်တစိၤသးဘၣ်န့ၣ် အဃိန့ၣ် ယအဲၣ်ဒိးတဲဝဲဒၣ်လၢ ခဲခဲအံၤန့ၣ် ပှၤအဲၣ်ဒိးပာ်လုၢ်ပာ်ဟၢ ပှၤအဲၣ်ဒိး ပှၤသးဆူၣ်ဒံးလၢ KNDO KNLA အိၣ်မ့ၢ်နီၤ, ယကတဲ KNDO KNLA သ့ၣ် နသုတၢ်ကူၣ်ဘၣ်ကူၣ်သ့ဘၣ်သ့ၣ်တပှဲၤသိးဒီးလၢ သုတၢ်ကူၣ်ဘၣ်ကူၣ်သ့တပှဲၤဒီး ပှၤကညီလၢအိၣ်လၢထံဂၤကီၢ်ဂၤဘၣ်. ဘၣ်ဆၣ်သနာ်က့န့ၣ် ဘၣ်တၢ်လံၣ်သုလၢပှၤကညီလၢအကူၣ်ဘၣ်ကူၣ်သ့လၢ သုပာ်ဒိၣ်အီၤလၢမုၢ်တနံၤန့ၣ် အကဂဲၤလိာ်န့ၢ်သုတၢ်လၢထံရူၢ်ကီၢ်သဲးလၢအဘၣ် မုၢ်လၢ်တဂ့ၤ, ပှၤတဒူၣ်န့ၣ်လီၤကဆါအီၣ်သု ပှၤတဒူၣ်န့ၣ်လီၤဆါအီၣ်သုခဲခဲအံၤန့ၣ်, သုကဘၣ်သ့ၣ်ညါ, ပှၤသ့ၣ်ညါလၢသုတကျ့သကျၢထံရူၢ်ကီၢ်သဲးဘၣ်. ခဲခဲအံၤန့ၣ် မ့ၢ် online ပယီၤသ့ၣ်တဖၣ်န့ၣ် ဝးဝးသုဟီၣ်ကဝီၤလီၤ. အတဂဲၤသုလၢစစ်ရေးခဲလၢာ်ဘၣ်နာ်က့ အဂဲၤသုလၢနိုင်ငံရေး အဘၣ်န့ၣ် တၢ်လၢပှၤကညီတဂၤထံတဘ့ၣ်ကီၢ်တဘ့ၣ် ပကသူၣ်ထီၣ်သ့ၣ်ဂ့ၤန့ၣ် ပကဆ့ၣ်နီၤဒုးဒီးယုၢ်တၢ်တသ့ဘၣ်. ပကဘၣ်အိၣ်ဒီးပှၤကညီလၢကူၣ်ဘၣ်ကူၣ်သ့, ဘၣ်ဆၣ်သနာ်က့ ကူၣ်ဘၣ်ကူၣ်သ့ပှၤကညီလၢကူၣ်ဘၣ်ကူၣ်သ့လၢ သုအါကိးအီၤခဲခဲအံၤန့ၣ် အိၣ်ကနဲၣ်လၢ မၤန့ၢ်ဝဲဒၣ်ပယီၤကီၢ်ဒီတဘ့ၣ်အတၢ်သဘျ့လီၤ. တမ့ၢ်ကမၤန့ၢ်နသုဟီၣ်ကဝီၤတၢ်သဘျ့ဘၣ်. ယၤယကဲ KNU ယပၢဝဲဒၣ်ကီၢ်ရ့ၣ်နွံ, ကီၢ်ရ့ၣ်နွံဘ့ၣ် သုးက့နွံဘ့ၣ်, နပှၤကလုာ်ဘၣ်စံၣ်မှံဟးဖျိးသုးက့ကိးဘ့ၣ်ဒဲးန့ၣ် နလဲၤတဲလၢနပၢနတဲဘူး. ဝံၤန့ၣ် ဒ်သိးဒီးကမျၢၢ်ထံဖိကီၢ်ဖိလိၣ်ဘၣ်ဒၣ်တၢ်ဃူတၢ်ဖိးန့ၣ် ဒုးအိၣ်ထီၣ်ဝဲမးသးတတိာ်. အမ့ၢ် DKBA တကပၤတၢ်လီၤတိၢ်လီၤကးအိၣ်, ဘၣ်ဆၣ်သနာ်က့လၢကမျၢၢ်အဖီခိၣ်အမၤတၢ်ဂ့ၤတၢ်ဝါအိၣ်ဒီဒူၣ်, PC တကပၤ, အကစၢ်ဒၣ်ဝဲဟီၣ်ကဝီၤ အကစၢ်ဒၣ်ဝဲမၤစၢၤ အကစၢ်ဒၣ်ဝဲဆီၣ်အၢ ဒိၣ်ဒိၣ်ထီၣ်ထီထီၣ်တၢ်လီၤ. အဘၣ်လီၤ. ကရၢမိၢ်ပှၢ်လီၢ်ကီဝဲဒၣ်လၢ ပဝဲဒၣ်ပှၤကညီ ဖီၣ်စုကဝဲၤသ့ၣ်တဖၣ်န့ၣ် မ့ၢ်လီၤမုၢ်လီၤဖးမး အဝဲသ့ၣ်ကအီၣ်ဘၣ်အီဘၣ်အဃိန့ၣ် စးထီၣ်လၢ 1995 တုၤလၢခဲအံၤန့ၣ် နသုကွၢ်ဘၣ်စၢၤဝဲစးလၢအနံၣ် 30, အက့ၤမၤဃူမၤဖိးအပှၤကလုာ်န့ၢ်ပှဲၤဖုလဲၣ်, လၢအတၢ်ကအါထီၣ်ဃီ, ဝံၤတုၤလၢအနံၣ် 30 ဝံၤအလီၢ်ခံန့ၣ် သုက့ၤဆိကမိၣ်ကဒါစၢ် ကလဲၤလၢကီၢ်ပယီၤကီၢ်ဆၢဖှိၣ်လၢနဒုးတၢ် 76 နံၣ်ဝံၤအလီၢ်ခံ, တမ့ၢ်နသးအိၣ်သူၣ်အီၣ်ထံသူၣ်ထီၣ်ကီၢ်ဘၣ်, နဒုးတၢ်အနံၣ်ဝဲန့ၣ်န့ၣ်, လၢမတၤဒုဂီၢ်လဲၣ်. ပှၤကညီလၢဟ့ၣ်လီၤသးသမူလၢ ထံကီၢ်ဒီးပှၤကလုာ်အဂီၢ်, ပှၤကညီလၢဟ့ၣ်လီၤအသးသမူလၢတၢ်ဒုးပျီပူၤန့ၣ်, လီၤဂာ်ဒ်သိးဒီးတၢ်ကလီကလီလၢအဝဲသ့ၣ်ဖီခိၣ်လီၤ. ဘၣ်မနုၤအဃိသးလၢခဲခဲအံၤန့ၣ်, ယၤန့ၣ်မး, ပှၤကညီလၢအတၢ်လီၤတိၢ်လီၤကးမ့ၢ်အိၣ် ယတဲလၢတၢ်လီၤတိၢ်လီၤကးအိၣ်လီၤ. ခဲခဲအံၤယတဲဝဲဒၣ် ကဲသိးလၢညါခါယစးထီၣ်သီခါန့ၣ်, ယစးထီၣ်တဲတၢ်ကစီၣ်သီခါန့ၣ်, တၢ်လၢယမ့ၢ်အဝဲသ့ၣ်တဲဒၣ်မ့ၢ်တ over ဘၣ်, ပှၤကညီဖိလၢ KNU အဒံၣ်အဖိတကပၤ, လၢအမ့ၢ်ဒ်သိးဒီးနီၢ်ဆၢၣ်တိၣ်သ့ၣ်, အဝဲဒၣ်ပှၤကညီအါဒံအါဂၤ ဟးအိးထီၣ် Facebook အခီၣ်တူာ် ဟးတဲတၢ်သ့ၣ် ယဲသိးနလီၤအဲၣ်ဖီသ့ၣ်အခီၣ်သ့ၣ်န့ၣ်, ကဲသိးဒီးလၢ Karen Hero သ့ၣ်တၢ်စံးတၢ်ကတိၤ, အဝဲဒၣ်ဆ့ပျိၣ်ဝါသ့ၣ်, ဖးလၢ်ယီၤထွံၣ်ဘျီၣ်မဲာ်တဒုန့ၣ်နာ်က့, မ့တမ့ၢ်လၢအဝဲသ့ၣ်ဃိဘၣ်န့ၣ် သုတထံၣ်ယၤလၢ media ဖီခိၣ်ဘၣ်. အဘၣ်လဲၣ်. ပသ့ၣ်ညါပပှၤကလုာ်မ့ၢ်လဲၤမၤဒၣ်တၢ်ပၢၢ်ဆၢအပိစၢ်ဒ်န့ၣ် တမ့ၢ်လၢန့ၢ်တၢ်သဘျ့ဘၣ်. အဃိန့ၣ် အဝဲသ့ၣ်ဂဲၤလိာ်တၢ်မ့ၢ်မ့ၢ်ဂဲၤလိာ်တၢ်ဝဲ မၤမ့ၢ်မၤမၤဘၣ်ဆိ, ပတစ့ဝင်စားဘၣ်. ဒီးပအိၣ်လၢတၢ်လီၢ်ခံဒီး ပဆီၣ်ထွဲလၢပမၤသ့တမံၤန့ၣ်လီၤ. ဘၣ်ဆၣ်သနာ်က့အဝဲသ့ၣ်န့ၣ် over တၢ်တမ့ၢ်ဘၣ်တဲလၢမ့ၢ်, တၢ်တဘၣ်ဘၣ်တဲလၢဘၣ်, တၢ်တဲတဲတရီတပါတုၤလၢခိၣ်နၢ်တဂၤအသူးအသ့ၣ်အလၤကပီၤ, ကွၢ်ကဒါဝဲ Facebook လၢညါခါန့ၣ် အဃိန့ၣ် ယဟဲတဲလၢ line ခိၣ်န့ၣ် ခီဖျိလၢ ပှၤတဒူၣ်န့ၣ်အဃိလီၤ. တမ့ၢ်လၢယမၤပ့ၤပိာ်သးလၢတၢ်ဒူၣ်အမုာ်ဘၣ်. ဒီးလၢညါခါ KTLA လီၤဖးလၢ KNU ယတထီၣ်ခးနီတစဲးဘၣ်. အဘၣ်လဲၣ်, တၢ်လီၤဖးခံဖုသၢဖုလံဒီးကလီၤဖးဒံးဘၣ်လဲၣ်. အဃိန့ၣ် ဖဲန့ၣ်န့ၣ် သးဟးဂီၤထံၣ်ဃီလီၤ. ယတမၤ, လၢညါခါန့ၣ် အဝဲဒၣ်ပအိၣ်ဒီးပတၢ်ကရၢကရိတခါလၢ ဖဲဖဲအံၤမး, လၢ KNDO လိၤလိၤလီၤ. ပအိၣ်ဒီးပနီၣ်ဂံၢ် ပှၤဟ့ၣ်ဝဲလၢပနီၣ်ဂံၢ်နီၣ်ဒွးခဲလၢာ်လီၤ. နသုဆိကမိၣ်န့ၣ် KNU နာ်က့ အဝဲအသုးလၢထံချၢကီၢ်ချၢ အဘၣ်မူဘၣ်ဒါအိၣ်လၢထံချၢကီၢ်ချၢတအိၣ်ဘၣ်, အိၣ်ဝဲ, တၢ်ပကဲဘၣ်စ့ၢ်ဒီးလၢညါခါ, ပအိၣ်ဒီးပနီၣ်ဂံၢ်ကနး ဝံၤလၢခံ KTLA အဝဲဒၣ် ဖုနဒါဒိးအိၣ်ထီၣ်ဒၣ် KTLA တထီၣ်ခးနီတစဲးဘၣ်. ဒီးဖဲန့ၣ်န့ၣ် ယပတုာ်ဝံၤတၢ်ဆီၣ်ထွဲမၤစၢၤခဲလၢာ်ခဲဆ့ ယတမၤဃုာ်တၢ်နီတမံၤလၢၤဘၣ်. ဘၣ်ဆၣ်သနာ်က့ ပှၤကညီလၢ KTLA အိၣ်ထီၣ်အံၤန့ၣ် အဂ့ၤတခါ, အဘၣ်လဲၣ်, တၢ်မ့ၢ်တၢ်တီဟဲအိၣ်ဖျါထီၣ်ဒီဒူၣ် လၢထံဖိကီၢ်ဖိကြၢးသ့ၣ်ညါအခိၣ်အနၢ်တၢ်ဖံးတၢ်မၤ, ဒီးယဲစ့ၢ်ကီး ယသးခုဒီးစံးဘျုးဘၣ်ဝဲဒၣ်နီၢ်ဆၢၣ်တိၣ်ဖးဒိၣ်ညါ လၢအဝဲဒုးဟဲထီၣ်ယၤလၢ social media အဖီခိၣ်လၢအတၢ်စံးတၢ်ကတိၤလၢအပာ်လီၤသးလၢအလဲၣ်ကတၢၢ်လၢဟီၣ်ခိၣ်ချၢ လၢအတဲဒၣ်သ့ကတၢၢ်လၢဟီၣ်ခိၣ်ချၢန့ၣ်, ယပျးအီၤလၢ တၢ်လၢပတဲဒၣ်သ့န့ၣ် ပကဘၣ်တဲဒၣ်သ့အပိစၢ်ကဲလဲၣ်န့ၣ် အဃိန့ၣ် ဒ်သိးဒီးပှၤကညီတနီၤနီၤတဲလၢ KNLA KNDO ခဲခဲအံၤန့ၣ် အဝဲကဲဒၣ်ပှၤကညီလၢမၤလၢထံကီၢ်ဒီးပှၤကျၢၤ မုၢ်လၢ်တဂ့ၤ. KNLA KNDO ခဲခဲန့ၣ် ကဲဒၣ်တခွဲဆၣ်လီၤ. တခွဲးဆၣ်လၢပယီၤသုးမီၤစိရိၤ လၢအကမါထီၣ်သးဒံး အဘၣ်လဲၣ်, သုလဲၤကွၢ်ဝဲကညီဒီကလုာ်စၢဖှိၣ်ကရၢ အလီၢ်ခၢၣ်သးန့ၣ် အိၣ်ကနဲၣ် MOD NUG မတၤဒုဒ်ဒ်လဲၣ် ပကဖ ပလဖ မတၤဒုလဲၣ် ဒီဒူၣ်ဒီထၢဖဲန့ၣ် ဒီးပှၤတီခိၣ်ရိၣ်မဲဒၣ်လၢ ဖီၣ်လၢ computer မၤလၢစရီပတီၢ်န့ၣ် ပယီၤဖိလဲၤလဲၤလီၤ. ပှၤကညီဟီဒုးတၢ်ကူၣ်ဘၣ်ကူၣ်သ့တအိၣ်, ပှၤကညီဖိလၢအတၢ်ကူၣ်ဘၣ်ကူၣ်သ့အိၣ်ဒီးတဒူၣ်န့ၣ်နာ်က့ ပှၤထဲအီၤယၤဒူထီထီ ဒီးလၢအဝဲအတၢ်ကူၣ်ဘၣ်ကူၣ်သ့အိၣ်ဒီးတနာ်က့ အဝဲသ့ၣ် fight for the truth တဘူၣ်, အနၢ်တၢ်ဖဲန့ၣ် တဲဒၣ်တဘူၣ်ဖဲန့ၣ် ပှၤမ့ၢ်ပာ်ဝဲသ့ၣ်လၢထွါခီၣ်ဒီး ထွါန့ၢ်ဝဲခိၣ်, အမ့ၢ်ပာ်ဝဲသ့ၣ်လၢ အဝဲဒၣ်ဟီၣ်ခိၣ်ဒ့ဒီး ဝဲသ့ၣ်အိၣ်လၢဟီၣ်ခိၣ်ဒ့လီၤ. အဃိန့ၣ် KNU ကညီဒီကလုာ်စၢဖှိၣ်ကရၢန့ၣ် အဝဲရိဖှိၣ်ဝၣ်ဖှိၣ် အဒံၣ်အဖိတဘူၣ်ဘၣ်န့ၣ် အတမ့ၢ်လၢအပျံၤဝဲဒၣ်လၢ အဝဲဒၣ် ပှၤကညီလၢမ့ၢ်ဟဲက့ၤရိဖှိၣ်ဝၣ်ဖှိၣ်သးလီၤအီၤန့ၣ် အပျံၤဝဲဒၣ်လၢပကတဲလဲၣ် ပှၤကဂုာ်န့ၢ်အစိအကမီၤဘၣ်. အဝဲသ့ၣ်ပျံၤဝဲဒၣ်လၢအပှၤကလုာ်ကဒိးန့ၢ်ဘၣ်ဖုးတၢ်သဘျ့ အဘၣ်လဲၣ်. မၤအီၣ်ဘၣ်ဆၣ်လၢၤဘၣ်. နမ့ၢ်စ့ၢ် KTLA, KNLA, KNDO, BGF, DKBA, PC ခဲလၢာ်က့ၤကဲထီၣ်ကဒါ KNA လၢအမ့ၢ်ဝဲဒၣ် Karen National အဝဲဒၣ် Army မတၤလဲၣ်လၢတဖုလီၤ. K လၢခဲကဒုန့ၣ်မၤလီၤမၢ်ဝံၤ က့ၤကဲထီၣ်တဖုလီၤန့ၣ် DKBA, PC, BGF, KTLA အခိၣ်နၢ်ဒီဒူၣ်ဒီထၢလၢအိၣ်ဒီး အတၢ်မိၣ်န့ၢ်သးလီက့ၤအပှၤကလုာ်တၢ်သဘျ့န့ၣ်, အဃိန့ၣ် KNU တူၢ်လိာ်ခဲလၢာ်တဘူၣ်ဘၣ်. တၢ်ဂ့ၢ်မနုၤလဲၣ်. အဝဲသ့ၣ်န့ၣ်ပျံၤဝဲဒၣ်ဒိၣ်ကတၢၢ်လၢအပှၤကလုာ်ကန့ၢ်က့ၤဝဲဒၣ်အထံအကီၢ် အဝဲသ့ၣ်ဟးဆီသမါအီၣ်ဝဲဒၣ်လၢ တၢ်ကပူၤတၢ်ကပၤတစဲးတမှဲၤအဘၣ်လဲၣ်န့ၣ်, ဒုးတၢ်တခါ မ့ၢ်တနၢၤဘၣ်, အဝဲသ့ၣ် blame BGF န့ၣ်မး, အဝဲသ့ၣ် blame DKBA န့ၣ်, blame PC န့ၣ်, ပှၤဆှၢဂ့ၤတဆှၢဂ့ၤ ပှၤထီထီၣ် PC ဘဲတစဲးအီၤဒီးတဲလၢ PC ဆှၢ, PC တမၤတနီတမံၤနာ်က့တဲလၢ, အဝဲတဘျီန့ၣ် ကဲသိးဒီးလၢ ကမျၢၢ်သ့ၣ်တဖၣ်န့ၣ် နာ်အီၣ်ဝဲသ့ၣ်လၢ ပှၤဒုၣ်ဒုးတၢ်လၢပဂီၢ်လီၤမုၢ်, လၢပှၤခါကသ့ၣ်စးဖီၣ်တဒူၣ်န့ၣ်ခီမုၢ်မး, ယကတဲသု, အဝဲသ့ၣ်မၤအီၣ်လဲၣ်ကွဲးယဲန့ၣ် လူၢ် 1995 DKBA လီၤဖးလၢအဝဲသ့ၣ်န့ၣ်လံ. နသုကွၢ်ပၠးစၢ်ကွၢ် အဝဲသ့ၣ်မ့မ့ၢ်ဒၣ်ကရၢတကရၢလၢမၤဃူမၤဖိးက့ၤအပှၤကလုာ်ကိးသးလၢကရၢမိၢ်ပှၢ်ဒ်သိးဒီးမိၢ်ပၢ်တဂၤန့ၣ်, တၢ်ဖံးတၢ်မၤတခါဂ့ၤတခါဂ့ၤ လၢညါခါ ကၠၢဖၠး တၢ်ဖံးတၢ်မၤနာ်က့ တဖျါထီၣ်မတၤနီတမံၤဘၣ်န့ၣ်, အမၤသကိးလၢပှၤကိးဒူၣ်ဒဲးကဘၣ်သ့ ဘၣ်မနုၤအဃိသးလၢမၤသကိးတၢ်တသ့ဘၣ်ဒီး အဝဲသ့ၣ်လဲၤဒၣ်ဝဲလၢအကစၢ်ဒၣ်ဝဲ စ့ယ့နဲၣ်ငဲယဲလၢအကစၢ်ကျိၤကျါ, တကျူတကျူတကျူလၢဟးပိာ်ဝဲခံယဲသိးထွံၣ်ဒဲး အအံၤပှၤကညီလၢကအိၣ်ဃူ KTLA ဒုန့ၣ် ဆိကမိၣ်ဒၣ်လၢ KTLA တဖုလီၤအမံၤတပၣ်လၢကၠၢဖၠးဘၣ်, အမ့ၢ် KTLA တဖုလီၤအမံၤတပၣ်လၢကၠၢဖၠးဘၣ်. နသု KTLA ခိၣ်နၢ်ခဲလၢာ်ကျါန့ၣ် အတၢ်သးလီၤပလိာ်အိၣ်ဧါ, အတအိၣ်ဒီးက့ၤဘၣ်. ကဲသိးဒီး KNDO KNLA န့ၣ် အိၣ်လၢတၢ်ကရၢကရိတဖုကျါ, တဖုဃီ, ဟးတဲအီၣ်လိာ်သးဂ့ၢ်, ကွၢ်လိာ်သးတမုာ်ဘၣ်, ဟးတဲလိာ်သး, ယကတဲသု KTLA န့ၣ် အဝဲအသၣ်တခါ လၢအိၣ်ဒီးအပဒိၣ်, အဘၣ်လဲၣ်. အပဒိၣ်တခါအံၤန့ၣ် အဟီၣ်ကဝီၤမ့ၢ်အိၣ်န့ၣ် အပဒိၣ်တခါမ့ၢ်ဖျိစိန့ၣ် သုပှၤကလုာ်ပူၤဖျဲးအီၤလၢကုၢ်အလီၢ်သ့. တၢ်တခါန့ၣ်န့ၣ် အဝဲဒၣ်ပအုၣ်သးန့ၣ် ယဲယအုၣ်သးတန့ၢ်ဘၣ်တခါန့ၣ် လၢ KTLA အကျါတၢ်လၢယတကဲဘၣ်န့ၣ် ယကတဲတနံၤညါအံၤ အမ့ၢ်တဲလၢကဒိးထီၣ်ထံဒီဘ့ၣ်ကီၢ်ဒီဘ့ၣ်ညါန့ၣ် အဝဲသ့ၣ်ကဒဲကဒဲန့ၣ် မ့ၢ်တဲလိာ်သးတၢ်ကဒိဘၣ်ဒိကနၣ်လိာ်သးက့ၤ ဒီးလၢတၢ်ဒိကနၣ်အဖီခိၣ်န့ၣ်ခီဒုန့ၣ် တဘၣ်မ့ၢ်လၢ တၢ်ပာ်ဒ့ၣ်ပာ်ကမၣ်လိာ်သးဘၣ်ဒီး တဘၣ်မ့ၢ်လၢ အဝဲဒၣ် တၢ်ထီဒါလိာ်သးဘၣ်. ကဘၣ်မ့ၢ်ဝဲဒၣ်တၢ်ဘှီလိာ်သး, ဒ်သိးဒီးကညီဒီကလုာ်စၢဖှိၣ်ကရၢခိၣ်နၢ်အါဒံအါဂၤ, ပှၤမ့ၢ်လဲၤထီဒါအဝဲသ့ၣ်န့ၣ် ပာ်လၢယၤသိး မၤသံက့ၤဝဲဒၣ်, အတဘှီလိာ်သးဘၣ်, အဝဲသ့ၣ်မၤအါထီၣ်ပၠးဝဲဒၣ်တၢ်လၢအတဂ့ၤဘၣ်သ့ၣ်တဖၣ်န့ၣ် အဃိန့ၣ်လၢ KTLA အကျါန့ၣ် KTLA န့ၣ်မ့ၢ် အတပာ်သး အတပိၢ်သးယဲကဲသိးဒီးလၢလၢ PC ဘၣ်, အတမၤသကိးလၢပယီၤကဲသိးဒီးလၢ BGF ဟတဲလီၤကစၢ်သးဘၣ်, ဒီးတမၤသကိးဒၣ်စ့ၢ်ကီးကဲသိးလၢ DKBA မၤသကိးလၢပယီၤသုးမီၤစိရိၤလၢတူၢ်လိာ်ပယီၤမတၤဒုမတၤဒုက့ဘၣ်, မ့ၢ်အဝဲသ့ၣ်န့ၣ် ရှင်းရှင်းလင်းလင်း, ဘၣ်ဆၣ်သနာ်က့ အဝဲသ့ၣ်န့ၣ် အါဒံအါဂၤအတၢ်ပာ်သူၣ်ပာ်သး ဒ်သိးဒီးလၢ KNU ခိၣ်နၢ်လၢလၢပတဲကိးနံၤဒဲး မုၢ်မဆါတနံၤညါန့ၣ် အိၣ်အါဂၤဒံးလီၤ. ယၤယခွဲးထီၣ်သးလၢ KNU ကညီဒီကလုာ်စၢဖှိၣ်ကရၢလၢခီဖျိလၢ behavior တၢ်ဂ့ၢ်ဝဲအံၤ, ဘၣ်မနုၤအဃိသတး ယကၠီၤခီလၢတၢ်ကရၢကရိလၢအဂၤတခါလဲၣ်. အဝဲန့ၣ်န့ၣ် အဝဲသ့ၣ်ကဘၣ်ဘှီလီၤဒံးအသးအိၣ်ဒံးလီၤ. တၢ်မဲာ်သးအဝဲသ့ၣ်န့ၣ် အတၢ်မုၢ်လၢ်တခါ အတၢ်ဖံးတၢ်မၤလၢကမျၢၢ်ဖီခိၣ်န့ၣ် အဂ့ၤတခါလၢဒုးအိၣ်ဒၣ်ကီၢ်သူလ့ၤတၢ်ဂီၤခိၣ်, ကီၢ်သူလ့ၤပဒိၣ်, အဘၣ်လဲၣ်န့ၣ် နအိၣ်ဒီးနပှၤကလုာ်တကလုာ်န့ၣ် နပဒိၣ်ကဘၣ်အိၣ်, နပဒိၣ်မ့ၢ်တအိၣ်ဘၣ်န့ၣ် နတကဲတၢ်နီတမံၤမံၤဘၣ်, နကဲထွံၣ်တဒုထိးတဒုလၢနမၢ်ပူၤတ့ၢ်တအိၣ်ဘၣ်လီၤ. ဖးဂ့ၤညါအဝဲသ့ၣ်ဒုးအိၣ်ထီၣ်ဒၣ်ဘၣ်ဃးဒီးလၢပဒိၣ်ဒီးအဒံကးန့ၣ် ဖးဂ့ၤညါ, နီၢ်နီၢ်န့ၣ် KNU ကြၢးဒုးအိၣ်ထီၣ်တၢ်ကဲဖးယံာ်လံ. KNU န့ၣ် အဝဲဒၣ်အဒုးတၢ်နာ်က့န့ၣ် no goal, no destination. လၢအဝဲသ့ၣ် destination တအိၣ်, ပကတဲလီၤနၤနကထီၣ်ကၠိ, ယၤယကထီၣ်ကၠိ ယဘၣ်သးကဲထီၣ်တၢ်မနုၤလဲၣ် ယတသ့ၣ်ညါဘၣ်, ယထီၣ်လဲလိာ်ယဲန့ၣ်လီၤ. What is the point? နထီၣ်လၢတၢ်ဂ့ၢ်မတၤဒ်လဲၣ်. ဒီးခဲခဲအဝဲသ့ၣ်ဒုးဒၣ်လဲလိာ်န့ၣ် အဒုးဒၣ်လၢမတၤဒ်လဲၣ်. You go wait for federal, right? You don't need to fight. အဃိန့ၣ် က့ၤကနၣ်ကဒါမ့ၢ်ထံ BGF တကပၤန့ၣ် တမၤဝဲဒၣ်ယသိးဒီးလၢ အဝဲဒၣ်ထံဖိကီၢ်ဖိမၢ်ပိာ်တ့ၢ်ဘၣ်, အဝဲသ့ၣ်ဆၢထၢၣ်ဒီးပယီၤ, ဒီးလၢညါခါအီၣ်ပယီၤလၢ်လဲၣ်, တဲဝဲပျီပျီရှဲရှဲ, no destination for their people. BGF, DKBA the same thing, PC the same thing. KNU တကယူၤန့ၣ် ပှၤတဒူၣ်န့ၣ်ကီၢ်န့ၣ် ကရၢဖိပတတဲဘၣ်, လၢကရၢမိၢ်ပှၢ်တကရၢန့ၣ် အတၢ်ပာ်ပနီၣ်လၢလၢအဝဲဒၣ် အဝဲဒၣ် အထံဖိကီၢ်ဖိအဖီခိၣ်တအိၣ်နီတမံၤမံၤဘၣ်န့ၣ်, အနံၣ် 70 ဘျဲၣ်န့ၣ် က့ၤသံကွၢ်စၢ် what are you fighting for? No destination, no hope for the future, for the future. ဝံၤန့ၣ် အဝဲသ့ၣ်တဂုာ်ဒိးအိၣ်ထီၣ်ဒၣ်အပဒိၣ်ပပှၢ်ဘၣ်. အအံၤခဲခဲအံၤတၢ်ဂ့ၢ်လၢဘၣ်ဃးဒီးကၠၢဖၠးဝဲအံၤန့ၣ်, KNU မ့ၢ်ပာ်လီၤသးလၢယၤယကဲပဒိၣ်တဖု, ယၤယကဲဒၣ်ပှၤသဘျ့ ယတၢ်သဘျ့န့ၢ်လံလၢပယီၤသုးမီၤစိရိၤအဖီလာ်, ယမ့ၢ်ဘၣ်စဲးဒုးဒၣ်ဒ်နာ်က့န့ၣ် ယကဲပှၤသဘျ့လံ. ဒုးအိၣ်ထီၣ်လၢအဝဲဒၣ်ကစၢ်ပဒိၣ်, အိၣ်ဒီးအဝဲဒၣ်ကစၢ်ထံဖိကီၢ်ဖိအတၢ်ပာ်ပနီၣ်ဒၣ်ဝဲ, ထံဂၤကီၢ်ဂၤပာ်လုၢ်ပာ်ပှ့ၤအဝဲသ့ၣ်သ့. ခဲခဲအံၤန့ၣ် အဝဲသ့ၣ်ကဲတၢ်ကရၢကရိလီၤ. မတဂၤမးတပာ်လုၢ်ပာ်ပှ့ၤအဝဲသ့ၣ်ဘၣ်. ခဲခဲအံၤန့ၣ် တဲဒၣ်ယလဲၤကဒုးအိၣ်ဒၣ်တၢ်ကရၢကရိတဖုလီၤဆီလၢ အကမၤသကိးဒၣ်လၢထံဂၤကီၢ်ဂၤလၢဘၣ်ဃးကၠၢဖၠး, နသုကဲမတၤဒ်လဲၣ်လၢသုကဘၣ်မၤသကိးလၢထံဂၤကီၢ်ဂၤ, မတဂၤမးတခဲသုဘၣ်. အိၣ်ဒီးတၢ်လၢလၢနသုပှၤလၢထံချၢကီၢ်ချၢခံဒုသၢဒုဖိလွံၢ်ဒုဖိယဲၢ်ပူၤဒုဖိ ဟးတဲဒၣ်လၢ campaign လၢန့ၣ် လၢမၤတၢ်မၤဖဲန့ၣ်ဖဲန့ၣ်ဖဲန့ၣ် ဘၣ်ဟးမၤထီၣ် မတၤဒုမတၤဒုဘျီဒုန့ၣ် ဟးတဲလီၤကညီတၢ်ကီဘၣ်, နသုပှၤကညီတၢ်ကီတၢ်ခဲနံၣ် 70 ဘျဲၣ် ထံဂၤကီၢ်ဂၤသ့ၣ်ညါလၢလံအဃိန့ၣ် အကိးသုထံဖိကီၢ်ဖိလၢထံချၢကီၢ်ချၢ အမဲရကၤသ့ၣ်ညါ, a Karen people, oh, they flee for the world, for the dictatorship from the Burma, this and that. Oh, let them come to America. ဘၣ်ဒီးအဝဲဒၣ် UK ဒီး, oh, these people, these refugees people, we need to help them, this and that. ဘၣ်ဒီးအဝဲဒၣ် Australia, oh, this dictatorship in the Burma, this and that, oh, we need to bring these refugees to rescue them to the third country. ပှၤသ့ၣ်ညါပဂ့ၢ်ပကျိၤဖးယံာ်လံ. ပှၤမၤစၢၤပှၤမတၤဒုသ့လဲၣ်. နီတမံၤဘၣ်. ပကစၢ်ဘၣ်မၤစၢၤလီၤ ပကစၢ်သးလီၤ. အိၣ်န့ၣ်ကလဲၤလၢ ပတၢ်လၢပှၤမ့ၢ်တဲ, အိၣ်, ဒိၣ်မ့ၢ်ယလီၤကီၢ်အမဲရကၤနာ်က့ ထံဂၤကီၢ်ဂၤ ထံဒိၣ်ကီၢ်ဒိၣ်နာ်က့န့ၣ်, အဝဲမ့ၢ်မၤပှဲၤတပှဲၤန့ၣ် Oh, this ethnic coming, this ethnic from Burma, this woman from Sweden, this woman from Africa, Somalia. She want to speak behalf of the Somalia. She want to speak behalf of the Burma. She want to speak behalf of the one of the ethnic group in Burma called Karen. And then, oh, we Karen, we flee from the war. We have to face this, we have to face that. Everybody know about you. Why you keep talking? Do your job. နထံၣ်ဧါ. Do your job. Do it correctly. Do the way your population want it. အအံၤဘၣ်ဃးဒီးလၢ အဝဲဒၣ်ပှၤကညီဖိတၢ် ပပှၤကညီတၢ်ကီတၢ်ခဲ နဟးတဲနံၣ် 70 ဘျဲၣ် ပှၤသ့ၣ်ညါတကဲလၢၤဘၣ်လံ တၢ်နပှၤကလုာ်ဟဲလၢထံချၢကီၢ်ချၢနံၣ် 30 40 လံ. လၢညါခါဝဲဒၣ်ဖဲပတဟဲဒံးလၢကီၢ်ချၢဘၣ် တဟဲကိး refugees ဒံးဘၣ် ဖဲန့ၣ်အဆၢကတီၢ် UN ကိးဆိပှၤကညီလၢ အဝဲဒၣ်ပတဲလဲၣ်ဘၣ်စံၣ်မှံဟးဖျိးလၢ ကဲသိးဒီးလၢပှၤဟဲလၢဘီကီး UN တဒူၣ်န့ၣ်မ့ၢ် ဟဲလၢပမဲာ်ညါဒံးဘၣ်တဒူၣ်န့ၣ် လၢခီဖျိလၢအတ safe ဘၣ် အိၣ်လၢယိၤကီၢ်မ့ၢ်ဂ့ၤ အိၣ်လၢကီၢ်ပယီၤမ့ၢ်ဂ့ၤ တ safe ဘၣ်ခီဖျိလၢ အဝဲသ့ၣ် involve လၢအဝဲဒၣ်ကီၢ်ပယီၤသုးတကပၤမ့ၢ် တၢ်တဒူၣ်န့ၣ် အဝဲသ့ၣ်ဟဲဘၣ်ကီၢ်ချၢလၢပမဲာ်ညါန့ၣ်မ့ၢ် ပှၤသ့ၣ်ညါပဂ့ၢ်လၢန့ၣ်လံ. တၢ်လၢပှၤတသ့ၣ်ညါဘၣ်န့ၣ်မ့ၢ် Okay, we flee from the dictatorship, but ourselves is the dictatorship န့ၣ် အဝဲန့ၣ် အဝဲ very shameful, very embarrassing. ယဲယၤဒ်တဲတတီလီၤ. ပှၤတဘၣ်လိၣ်ဟဲ interview ဒီးဘၣ်ကွဲးလၢ campaign နီတခါခါဘၣ်. ယတလီကီကီၢ်ပယီၤ, ယတလီကီကီၢ်ပယီၤတၢ်သဘျ့ဘၣ်. ယတလီကီကီၢ်ပယီၤတၢ်သဘျ့ဘၣ်. ယလီကီယပှၤကညီကီၢ်သူလ့ၤတၢ်သဘျ့. အဃိန့ၣ် ယခိၣ်ယနၢ်လၢမၤတၢ်တဘၣ်ဘၣ်တဒူၣ်န့ၣ်ဧါ. တဲလၢပှၤလဲၣ် ယမၢပှၤလဲၤနီၣ်ဟးထီၣ်ဝဲပယီၤလၢမၤလၢ dictatorship ယကမၢပှၤလဲၤနီၣ်ယတၢ်လၢယကညီဖိကျါတဒူၣ်န့ၣ်ဟီ ယကမၢလဲၤနီၣ်ဆိန့ၢ်ယၤ. အဃိန့ၣ် ယအဲၣ်ဒိးတဲဘၣ်သးကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် နိုင်ငံရေး လၢအဝဲသ့ၣ်ဂဲၤဝဲဒၣ်မုၢ်မဆါတနံၤညါန့ၣ် အလီၤပျံၤလီၤဖုးဒိၣ်မး တမ့ၢ်ပဂီၢ်ဘၣ်. မ့ၢ်ဝဲဒၣ်အဝဲသ့ၣ်ကစၢ်ဟၢဖၢဆး, ဒီးမ့ၢ်ဝဲဒၣ် တၢ်မၤအိၣ်မဲာ်လၢပယီၤ. ပတဲလီၤ ယဒီသကိးခံဂၤမ့ၢ် ယကဲလၢတၢ်ဘၢၣ်စၢၤ, ကဲသိးယသကိးခံဂၤကအဲၣ်ယၤန့ၣ် အဝဲဒၣ်ပကတဲလဲၣ် ယကဘၣ်မၤဂ့ၤယသး. ခဲခဲအံၤန့ၣ် ပှၤကညီလၢဟးပိာ်ဝဲဒၣ် NUG အခံသ့ၣ်တဖၣ်န့ၣ် အမၤဂ့ၤသးလၢပယီၤလီၤ. အဲၣ်ဒိးလၢပယီၤထံၣ်အဝဲသ့ၣ်လၢ အိ သူတို့ကလည်းနော် တိုင်းရင်းသားဖြစ်ပေမဲ့ ငါတို့အပေါ်မှာ ကောင်းလိုက်တာဆိုပြီးတော့ သူတို့လိုချင်တာ ဒီစကားတွေ သူတို့လိုချင်တာ ကဲသိးဒီးတၢ်ဘီသ့ၣ်စီၤကီၢ်သ့ၣ် ဗိုလ်ကြီး ဘာအရည်အချင်းရှိနေလို့ ဗိုလ်ကြီးခေါ်ရတာလဲ။ သူများသုံးစားလို့ သူများဗိုလ်ကြီးလို့ ခေါ်နေတယ်လေ။ အခု အရည်အချင်းဒီလောက်ရှိမယ်။ ဒါဘောက လူတွေများများပြားပြား သူ့ကို ဘာလဲ အထင်ကြီးတယ်မဟုတ်လား။ သူများအထင်ကြီးသလောက် ဒါဘောက ဘာမှအစွမ်းမရှိဘူး။ အစွမ်းမရှိလို့ပဲ ဒီကော့ကရိတ်နယ်မြေတောင်မှ သူထိန်းချုပ်လို့မရသေးဘူးလေ။ ဒီတပ်မဟာ 6 နယ်မြေတောင်မှလေ မင်းသားငါးယောက်ခြောက်ယောက်ရှိတယ်။ ဘာတွေထိန်းချုပ်နယ်မြေရနေလို့လဲ။ ပြည်သူပြေးရတာပဲ။ စားမစားရပြေး၊ နေ့တိုင်းညတိုင်းပြေး။ သူတို့တွေကဘာလဲ။ ဓာတ်ပုံတွေဘာတွေရိုက်ပြီးတော့ လိုင်းပေါ်ကနေတင်ပြီးတော့ ပြည်သူအတွက် ပြည်သူအတွက်နဲ့ စောက်ကိုအမြင်ကိုက်တာ။ ပြီးတော့သူများ ဗိုလ်ကြီး ဗိုလ်ကြီးခေါ်ပြီးတော့ သူတို့ကိုသူတို့ အိုး နေမတတ်ထိုင်မတတ်တော့ဘူး။ တၢ်ဝဲန့ၣ်လီၤ. တၢ်လၢပဝဲဒၣ်ပှၤကညီတနီၤနီၤလၢ ပညာမတတ် ပင်မတတ်၊ ပညာမတတ်တဲ့လူတွေလည်း ဦးနှောက်မရှိတဲ့လူတွေကလေ သူများမြောက်တိုင်း အိုး ပျော်လိုက်တာဆိုပြီးတော့လေ သူများဟိုဘာလဲ ဘယ်လိုဘာပဲခိုင်းခိုင်း သူတို့လိုက်လုပ်နေတယ်။ ခဲခဲအံၤန့ၣ် ယအဲၣ်ဒိးတဲဝဲ KNDO KNLA မ့ၢ်နီၤ သုကဲတကွဲးဆၣ်လၢ ပယီၤခံဖုအဘၢၣ်စၢၤလီၤ. သုကဘၣ်သ့ၣ်ညါလီၤသုသးလၢ ထံကီၢ်အဘ့ၣ်ပှဲၤပှဲၤလၢဟီၣ်ခိၣ်ချၢအံၤန့ၣ် ပှၤကလဲၤတၢ်အီၣ်ဃုာ်အီဃုာ်လၢဒုၣ်ဒါန့ၣ် ပှၤတဒုးတၢ်နီတဂၤဘၣ်. ပှၤလဲၤဆဲးထိလဲၤမၤတဖျၢၣ်န့ၣ် ပှၤထံဖိကီၢ်ဖိအိၣ်ဘၣ်ဂ့ၤဂ့ၤဝါဝါ ထံဖိကီၢ်ဖိအိၣ်ဘၣ်လၢတၢ်လီၢ်တၢ်ကျဲ ပှၤထံဖိကီၢ်ဖိအီၣ်ဘၣ်အီဘၣ်ဖံးအီၣ်မၤအီၣ် စံးဘှါယက့ၤလီၤ. နသုဝဲသုကလဲၤလၢ အဝဲဒၣ်တၢ်အီၣ်ဃုာ်အီဃုာ် သုဒိးစံၣ်သုပှၤကလုာ်လဲလိာ် တၢ်ဒုးအီၣ်ဟၢဖၢဆၣ်. ယကတဲသု, သုထံရူၢ်ကီၢ်သဲး သုမ့ၢ်တပျီတလဲဘၣ်လ့ၤတက့ၢ်န့ၣ် သုပှၤကလုာ်တၢ်သဘျ့န့ၣ် သုတဘၣ်လိၣ်မုၢ်လၢ်တဂ့ၤ. ခီဖျိလၢစကဲမူတဲတရီတပါတၢ်အဃိ သုတၢ်သုတယံၤအီၤလၢတၢ်သဘျ့ဘၣ်. ခီဖျိလၢသုခိၣ်သုနၢ်ပှၤသ့ဘၣ်ကူၣ်ဘၣ်ကူၣ်သ့တဒူၣ်န့ၣ်ဟီ သုကယံၤအီၤလၢသုတၢ်သဘျ့. ခဲခဲအံၤန့ၣ် နသုကီၢ်သူလ့ၤဒီတဘ့ၣ်န့ၣ် ဖဲလဲၣ်အသဘျ့ဖဲလဲၣ်တက့ၢ်လဲၣ်ဟါ. အသဘျ့ဖဲလဲၣ်တက့ၢ်လဲၣ်. ထီကလဲၤန့ၣ်အလံၣ်အိၣ်ဧါ. ထီၣ်ကျဲလံတဘ့ၣ်မး အဝဲဒၣ်ဟၢအတသဘျ့ဘၣ်, နသုကီၢ်သူလ့ၤဒီတဘ့ၣ်န့ၣ် သုက့ၤဆိကမိၣ်ပၠးစၢ်, ဟါ, ယကတဲသု, သုဘၣ်သးအီၣ်သကိးအီသကိး လၢပယီၤမ့ၢ်ဧါ, ဒုးတၢ်တဂ့ၤ, ပာ်လီၤစုကဝဲၤ, လဲၤလၢ နေပြည်တော် န့ၣ်, မ့ၢ်အီၤလဲၤနာ်က့န့ၣ် ဘၣ်သးဝဲဒၣ် NCA ဘၣ်သးဝဲဒၣ် တၢ်အ့ၣ်လိာ်ဆိးက့တိၢ်ဘၣ်ဖးယံာ်လံ, တမ့ၢ်လၢအဝဲဒုးတၢ်မုာ်က့ၤဘၣ်လီၤ. ခီဖျိသုပူထီၣ်လိထီၣ်တၢ် လၢပယီၤကဒဲကဒဲအ့ၣ်လိာ်သးအဃိန့ၣ်, အီၤနာ်က့အဘၣ်ဒုးသုဝဲဒၣ်န့ၣ် နသုန့ၣ်သုကဲသဘၢဝဲ, မ့ၢ်အီၤလဲၤဟးစၢၤသုဘိဘၢဘၢအံၤ ထံကီၢ်ဖဲလဲၣ်တဘ့ၣ်လၢလဲၤဒုးစၢၤသုတၢ်လဲၣ်. မ့ၢ်အီၤလဲၤဝဲန့ၣ် ကဲဒၣ်ထံ ဝဲဒၣ်ထံကီၢ်သၢ, နသုနသုကဲဝဲပူထီၣ်လိထီၣ်တၢ်သုအိၣ်တသ့အိၣ်တဘၣ်ဘၣ်. လဲၤဆဲးထိ NCA တဒူၣ်န့ၣ်ဆဲးထိ, ခးတၢ်တဒူၣ်န့ၣ်ခး, ခးတၢ်တဒူၣ်န့ၣ်ကဲထီၣ်ဝဲဒၣ်ပှၤပူထီၣ်လိထီၣ်တၢ်န့ၣ်, သုအီၤဒီးပဒိၣ်တအိၣ် ပပှၢ်တအိၣ်, အဝဲဒၣ်တၢ်မၤနီၣ်မၤဃါ ID ကးမတၤဒုကးတအိၣ် မ့ၢ်ဘျီန့ၣ် မ့ၢ်ထံၣ်ထီၣ်ပှၤအိၣ်လၢထံချၢကီၢ်ချၢက့ၤလီၤတဂၤဂၤ ပှၤထံချၢကီၢ်ချၢမတၤတဂၤန့ၣ် ပာ်ဒိၣ်ပာ်ထီလဲၤပာ်ထီၣ်န့ၣ်လၢလီၢ်ခၢၣ်သးမ့ၢ်လဲၤပာ်လၢအကတိၤတၢ်ပၢအမ့ၢ်မတၤဒ်လဲၣ် ဘျီအတၢ်ဟးတဲကြီတၢ်လံလံ ဘျီဟးတဲဟးတဲလီၤ ဘၣ်လၢဟ့ၣ်လီၤမ့ၤအီၤလဲၤဆဲး ပှၤဟဲကၢလဲၤဘိဒီးစံၣ်ဒီးလံ ယကွၢ်မုာ် ပတဘၣ်သးနံၤဘၣ်နီၢ်နီၢ် ပမ့ၢ်နံၤယါအဝဲလီၤသးဆါအဃိန့ၣ် ဝံၤဘျီဒုန့ၣ် မ့ၢ်ကယဲၢ်မ့ၢ်ကစၢၢ်ကလိ ထံကျိထံကွၢ်လၢအမံၤဟူသၣ်ဟူန့ၣ် မၤထီၣ်ဝဲ campaign ကီၢ်ခါဒံး ဖဲလဲၣ်, ဟါ, တီနီၢ် campaign ပရဲၣ်လိ campaign မတၤဒု campaign campaign သီသံခိၣ် campaign campaign တဒူၣ်န့ၣ် ကမျၢၢ်တဘၣ်သးဘၣ်နၤ, အယၤကစၢၢ်ကလိမံၤမးန့ၣ် ကမျၢၢ်တဘၣ်သးဘၣ်, ဟးယၤန့ၣ်ဆူၣ် အယၤန့ၣ်ဆူၣ် တၢ်ဆိၣ်ဃီဘၣ်သု, ဖဲလီၤ, ဟါ, အ့ရှလါ တ့လို့ရပြီ ဘာတွေထိန်းချုပ်လို့ရပြီ ကြွားလိုက်တာ ဘာဖြစ်သွားလဲ ဒုးဟ့ၣ် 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 ပှၤသံတဒူၣ်နီတဂၤဆၢထၢၣ်နီတဂၤ, နီၢ်နီၢ်န့ၣ် သုဒုးတၢ်န့ၣ်မ့ၢ် သုမ့ၢ်က့ၤဟ့ၣ်ကဒါန့ၣ် ပှၤသံလၢတၢ်သွၣ်ခိၣ်တဒူၣ်န့ၣ် သုကဘၣ်လဲၤ အဝဲဒၣ်ကိးနီၣ်ထီၣ်ကဒါ က့ၤဆှၢလၢအဖိအမါဝဲမိၢ်အပၢ်အိၣ်န့ၣ်, ဒွးမဲာ်သၣ်ချံလၢဘျီၣ်တဒူၣ်န့ၣ်, လဲၤဃုန့ၢ်က့ၤအမဲာ်သၣ်ချံထီထီၣ်ကဒါက့ၤ တၢ်ဒုးဒီး တၢ်ဒုးန့ၢ်ထံဒုးန့ၢ်ကီၢ်ဒုးလဲလိာ်, တၢ်ဒုးန့ၢ်ထံဒုးန့ၢ်ကီၢ်ဒုးလဲလိာ်, မ့ၢ်သုတပံသုတကၠီၣ်ဘၣ်ကွၢ်ဟါ. တၢ်လၢပှၤဒုးတၢ်လံန့ၣ် ပှၤသံလံန့ၣ် ပှၤသံလၢထံကီၢ်ဒီးပှၤကလုာ်အဂီၢ်. မ့ၢ်တဲ အဝဲဒၣ်သ့ၣ် မ့ၢ်ကွဲးလီၤလံန့ၣ်မး, လၢအဝဲသ့ၣ်ကျါအိၣ်တနီၤနီၤန့ၣ် မ့ၢ်ကွဲးလီၤလံန့ၣ်, အဝဲဒၣ် RIP ဝဲဒၣ် rest in peace. နမူဒါလၢပှဲၤလၢနထံနကီၢ်အဂီၢ်လံ, တမ့ၢ်သုဒုးန့ၢ်ထံဒုးန့ၢ်ကီၢ်, သုလဲၤတဲလၢမူဒါလၢပှဲၤလၢထံကီၢ်လၢမနုၤအဂီၢ်လီၤ. ဟါ, သုသီစကလီမးတဘၣ်ဘၣ်. တၢ်တဒူၣ်န့ၣ်လီၤ သုဟး ဂျင်းထည့် ဝဲဒၣ် ပြည်သူ. ယဲန့ၣ်တအဲၣ်ဒိးတဲဒၣ်ယဲဘၣ်မး, ယမ့ၢ်တဲဒၣ်ယဲန့ၣ် ပှၤတဲလၢ အဝဲဒၣ်ယတဲဆါတၢ်ယတဲတရီ, အခီပညီယဲန့ၣ်မး ယတဲဒၣ်သ့ယဲလီၤ, ယဘၣ်တဲယဲလီၤ. နက့ၤကွၢ်ဖဲစ့ဝါလၢလၢအဝဲကဲလဲၣ်သဝီဘျီန့ၣ် ဒူလိာ်ကျိဧါ, ဝၣ်ဟၢ ဒူလိာ်ကျိ ဝၣ်သူၣ်ဒၢဧါ, ပၢ်သူၣ်ဒၢဧါမနုၤလဲၣ်, ပှၤကနၣ်ယတၢ်ကစီၣ်, လဲၤအီၣ်လီၤဝဲဒၣ် ဝံၤတၢ်ဘၣ်လဲၤဖီမ့ၤဖဲလဲၣ်ဖဲလဲၣ်, ထံကီၢ်ဖဲလဲၣ်တဘ့ၣ်လၢ အတဲနၤလၢနကနၣ်တၢ်ကစီၣ်တန့ၢ်ဘၣ်, နကနၣ်ပှၤဝဲန့ၣ်တန့ၢ်ဘၣ်, နကနၣ်ပှၤတဂၤန့ၣ် မ့ၢ်တဲဒၣ်, နမ့ၢ်ကနၣ်ပှၤတဂၤန့ၣ်တဲဒၣ်န့ၣ် နန့ၢ်နဘၣ်ဟ့ၣ် အဝဲဒၣ်ပှၤ, အဝဲဒၣ်ဟၢပှၤဖီၣ်နၤ ပှၤဆိးနၤ ပှၤအီၣ်လီၤနၤ ထံကီၢ်ဖဲလဲၣ်တဘ့ၣ်လဲၣ်. Media တခါန့ၣ် ဝဲဒၣ်ပတဲဒီး ဟဲထီၣ်လၢ media ဖီခိၣ်ဒီးပှၤကနၣ်ဒီး ကဲန့ၣ်နာ်က့ပှၤကနၣ်သ့ၣ်အိၣ်ဒီး အဝဲဒၣ်ဟၢတၢ်ကမၣ် ဖုဘီတဲဝဲဒၣ်မး ပကဲထံဖိကီၢ်ဖိန့ၣ် ပတဘၣ်ပျံၤပခိၣ်ပနၢ်ဘၣ်, ပမ့ၢ်ပျံၤပခိၣ်ပနၢ် ပခိၣ်ပနၢ်တၢ်ဂံၢ်စၢ်ဘါစၢ် ပတသ့ၣ်ညါဘၣ်. ဝဲအံၤမ့ၢ်ဝဲလၢဖုဘီတဲတမျိုး, ဖုဘီတဲပျုၢ်ဒၣ်, ဖုဘီသ့ၣ်ညါလီၤကီၢ်သူလ့ၤအပူၤန့ၣ် နမ့ၢ်ဟးတဲကြီဒၣ်န့ၣ် ပှၤဖီၣ်နၤ, ပှၤနမ့ၢ်ဟးတဲကြီဒၣ် နမ့ၢ်တပျံၤခိၣ်နၢ် နမ့ၢ်တပာ်ကဲခိၣ်နၢ်ဘၣ်န့ၣ် နမ့ၢ်တဲတၢ်မ့ၢ်တၢ်တီဒီးမၤသံနၤ, ဖုဘီသ့ၣ်ညါ, ဖုဘီဟးတဲဂ့ၤလိာ်သးလီၤ. တဲပျုၢ်ဒၣ် ကနဲလၢ ဝဲဒၣ် ကနဲလၢတၢ်ကစီၣ်မး, ကနဲလၢတၢ်ကစီၣ်မး ပှၤကနၣ်ပှၤန့ၢ်ဒံး အဝဲဒၣ်ဟ ထံကဲးဒံး ပဘၣ်တဲလၢထံကဲးမး ပှၤအီၣ်လီၤဒၣ်န့ၣ် ဝံၤန့ၣ်အလူၤစိၤစိၤမးဒၣ် အဝဲဒၣ် မတၤတဂၤဆၢန့ၣ်စကဲမူတၢ်ဂ့ၢ် တၢ်ဂ့ၢ်တၢ်ကျိၤတခါ ဟဲကဲထီၣ်သးဖဲသရိာ်ဖဲပူၤလၢ မတၤတဂၤဆၢန့ၣ်စကဲမူတၢ်ကစီၣ်လဲၣ် တဲဝဲဒၣ် ဟးလူၤဃုသ့ၣ်ညါလၢ အဝဲသ့ၣ် ပတဲလီၤတၢ်ဂ့ၢ်တခါအံၤ ပတဲလီၤ အဘၣ်အကမၣ်န့ၣ် အဝဲသ့ၣ်ကဘၣ်တဲပှၤ, စကဲမူတဲဂၤန့ၣ် ကမၣ်တစဲးဖိ အကဲထီၣ်သးကဲအံၤကဲအံၤ ဖြေရှင်းမး, တဖြေရှင်းဘၣ်. ဟးလူၤဃုသ့ၣ်ညါလၢမတၤတဂၤအဆၢန့ၣ်တၢ်ဂ့ၢ်တၢ်ကျိၤလဲၣ်ဘျီဒ်န့ၣ် ကဟ့ၣ်ဝဲတၢ်ကမၣ်, တၢ်အိၣ်မူ, တၢ်န့ၣ်တၢ်ဘှီလိာ်သး, တၢ်န့ၣ်တၢ်ဘှီလိာ်သး. ထံကီၢ်တဘ့ၣ်လၢ ခိၣ်နၢ်တဂၤလၢ ခိၣ်နၢ်တဒူၣ်လၢတဘှီလိာ်သးဘၣ်န့ၣ် တဃၣ်ညါအံၤမး, ဒၢးဖဲန့ၣ်, ဘၣ်န့ၣ် ပာ်တ့ၢ်သုဖိမုၣ်ကမဲဖိၣ်ဃဲဒီဒူၣ်န့ၣ်, နဝၤ အဃိန့ၣ် ယအဲၣ်ဒိးတဲန့ၣ်, ခဲခဲအံၤပှၤမၤဝဲလၢဃိၣ်လိာ်ကျိ campaign ဧါ, သုမ့ၢ်လီၢ်ကီကဲပယီၤကုၢ်တစိၤသး, မ့ၢ်အီၤလဲၣ်မ့ၢ်လီၤပှီၢ်န့ၣ် NUG ဘၣ်သးထီတမ့ၢ်ဧါ. တၢ်လၢပှၤကိးပှၤ, တၢ်လၢပှၤကိးပှၤ, ဝဲဒၣ်ပှၤ, တၢ်လၢပကိးကညီဖိသၢဝီဘၣ် မ့ၢ်ဆီၣ်လီၤတဲာ်န့ၣ် အခီပညီန့ၣ် ပှၤတချုးဘၣ်. ပှၤကညီဖိတဒူၣ်အစံကါတအိၣ်ဘၣ်အိၣ်တခါ, ကိးဖိအဝီ 10 န့ၣ် တဖီၣ်ဘၣ်သ့ၣ်ကကိးဒံး, ဝဲဒၣ်ပကိးညီတဝီဘၣ် ဖီၣ်ဘၣ်သ့ၣ်န့ၣ် အီၣ်ဖီၣ်တချုး ပကိးနီတဝီ ခံဝီဆူၣ်ကတၢၢ်လီၤ. ပှၤတဲတၢ်ကစီၣ်, အိ အဃိန့ၣ် နမ့ၢ်က့ၤကွၢ်ကဒါန့ၣ် အဝဲသ့ၣ်တဲတမျိုးမၤတမျိုးလဲလဲလီၤ. ဘၣ် restrict ဝဲလီၤ. တၢ်လၢပှၤကညီန့ၣ် ကိးပှၤကညီဖိလွံၢ်ဝီလီၤဒုန့ၣ် ပှၤဘၣ် restrict ဝဲ. အဃိန့ၣ် သုမ့ၢ်က့ၤကွၢ်ကဒါက့ၤကယီကယီန့ၣ်, သုမ့ၢ်လီၢ်ကီ ကဲသိးယတဲသုန့ၣ် သုမ့ၢ်လီၢ်ကီကဲဝဲဒၣ်ပယီၤအကုၢ်တဘျီကဒီး, ဒီးကဲထီၣ်ဒီးပှၤပူထီၣ်လီထီၣ်တၢ်လၢအသီသီတဘျီကဒီးန့ၣ်, ဆီၣ်ထွဲဝဲ, မတၤဒုခဲဖူခဲဖဲလဲၣ် ဆီၣ်ထွဲတတ့ၢ်. အဘၣ်လဲၣ်န့ၣ် မ့ၢ်အီၤလဲၣ် မ့ၢ်လီၤပှီၢ်ဟီဒ်န့ၣ်, သုကဘၣ်လဲၤလၢကီၢ်ပယီၤကီၢ်ဆၢဖိ, သုကလဲၤလၢကီၢ်ပယီၤကီၢ်ဆၢဖိန့ၣ် သုကဘၣ်စဲးထိဒံး လံာ်လဲၢ်ဒီဒူၣ်ဒံး, ဘၣ်သ့ၣ်န့ၣ် ခိၣ်နၢ်တနီၤနီၤဒီးကတူၢ်လိာ်ပယီၤ အတၢ်ဟ့ၣ်လီၤ, တနီၤနီၤတတူၢ်လိာ်ဘၣ်. လၢတတူၢ်လိာ်ဘၣ်တဒူၣ်န့ၣ်ဒီး ကစးထီၣ်က့ၤထီဒါကဒီးဝဲဒၣ် ပယီၤပဒိၣ်ဒီးလီၤ, လၢအဝဲဒၣ်ဟန့ၣ် အဝဲဒၣ်ဟ ကဘၣ်က့ၤထီဒါဒီး ဘျီဒီးစးထီၣ်သုတၢ်ပၢၢ်ဆၢလၢအခီၣ်ထံးကဒီး, သုခးတၢ်မုာ်ဧါ. အဘၣ်လဲၣ်, ပှၤကညီဖိန့ၣ် အယိအတီမး ခးတၢ်မုာ်. အအံၤ ပတဲဒီးပကလဲၤလၢကီၢ်ပယီၤကီၢ်စၢဖှိၣ်, ပယီၤကတဲပှၤလၢ သုကဘၣ် proof ပှၤလၢသုဆၢထၢၣ်လၢသုကစၢ်ခီၣ်နံၤ, အဝဲဒၣ်သုဆၢထၢၣ်လၢသုကစၢ်ခီၣ်မ့ၢ်နံၤန့ၣ် ယဲၢ်နံၣ်အတီၢ်ပူၤန့ၣ် ပကဟ့ၣ်လီၤသု ဒ်သိးဒီးသုသူၣ်ဒီးသုထံသုကီၢ်တဘ့ၣ်ကန့ၢ်, အဝဲကဘၣ်လိာ် ကဘၣ်စဲထိတၢ်ပဲာ်လိာ်စးဆိဘၣ်စဲဆိလဲၣ်နီၤ, တချုးယဲၢ်နံၣ်ဘၣ်န့ၣ်မး, မ့ၢ်ပယီၤကကဲသိးဒီးလၢသုသးတမုာ်မတၤဒုတမုာ်ဘၣ်န့ၣ် ပယီၤကဆဲးဆိသု ပယီၤကတဲသုမ့ၢ် သုတူၢ်မ့ၢ်တကဲလီၤန့ၣ်မး, ပှၤတဒူၣ်အံၤဒုး တၢ်တဲလၢတၢ်ကစၢ်တ တၢ်တဲလၢအကစၢ်တဘၣ်လိာ်သးဘၣ် မတၤဒုမတၤဒုလဲၣ်, အဝဲဒုးဘၣ်က့ၤထီဒါကဒီး စးထီၣ်ဒီးတၢ်ပၢၢ်ဆၢဒီး ဘျီဟးလူၤဃုပှ့ၤကျိပှ့ၤဝါဒီး ဘျီကဘၣ်ဒုးန့ၢ်ဒီးထံကီၢ်ဒီးလီၤ သုတၢ်အိၣ်မူဝဲန့ၣ်, သုတၢ်အိၣ်မူ အဃိန့ၣ် ဒ်သိးဒီးတဲန့ၣ်တကဲထီၣ်ဘၣ်န့ၣ် စကဲမူန့ၣ် ဘၣ်မၤလီၤဆါမ့ၢ်အသးလၢဟီၣ်ခိၣ်တဘ့ၣ်အံၤအကျါ ပမၤလီၤဆါမ့ၢ်ပသးလၢဟီၣ်ခိၣ်တဘ့ၣ်အံၤအကျါန့ၣ်, တမ့ၢ်လၢပနီၢ်ကစၢ်အဂီၢ်ဘၣ်. ပှၤကိးဂၤဒဲးအဂီၢ်. အဃိန့ၣ် ယအဲၣ်ဒိးတဲသုလၢ သုမ့ၢ်လီၢ်ကီသုထံသုကီၢ်လၢသုဒုးတၢ်န့ၣ် KNLA KNDO, မ့ၢ်သု KNU တအိၣ်ထီၣ်ဝဲဒၣ်ပဒိၣ်သု, တၢ်လၢပှၤဒုးန့ၢ်ထံဒုးန့ၢ်ကီၢ် ပှၤဘၣ်အိၣ်လၢပဒိၣ်, ပှၤဘၣ်အိၣ်ဒီး ပှၤထံပှၤကီၢ်မးပိာ်တ့ၢ် ခဲအံၤန့ၣ် သုခိၣ်သုနၢ်န့ၣ် တမၤန့ၢ်သုမးပိာ်တူၢ်မးပိာ်တ့ၢ် သုလီၤအဲၣ်ဒိးထွံၣ်တဒုထီတဒု, ပှၤမၤသံခူသူၣ်သုအီၤ ပှၤမ့ၢ်မၤသံသုလၢယိၤကီၢ်ဒီး ပှၤလဲၤတီၣ်ထီၣ်န့ၢ်သုတၢ်ဂ့ၢ်တၢ်ကျိၤတသ့, တၢ်သုကဲသုတကဲပှၤယိၤကီၢ် ပှၤမ့ၢ်လဲၤဆါအီၣ်သုလၢထံကီၢ်တဘ့ၣ်တဘ့ၣ်သုဟဲက့ၤတသ့, တၢ်သုတကဲပှၤယိၤကီၢ်. အဃိသတးန့ၣ် သုမ့ၢ်သုဘၣ်သံကွၢ်သုခိၣ်သုနၢ်မး, သုမ့ၢ်တဲလၢပသုမၤလၢပဂီၢ်န့ၣ် မၤန့ၢ်ပှၤတၢ်ဂီၤခိၣ်တခါခါ, လၢပစံးလီၤပဟးလၢပှၤထံဂၤကီၢ်ဂၤ မ့ၢ်တန့ၢ်ဘၣ်ဒၣ်လဲာ်န့ၣ် ပစံးလီၤသးလၢပကဲဝဲဒၣ်ပှၤကညီဖိတခါခါ, ဒီးကိးလီၤသုသးလၢပဒိၣ်ဘူးဧါ, သုတဲလၢသုဒိးန့ၢ်ပထံပကီၢ်ဒီး သုကိးသးလၢပဒိၣ်မ့ၢ်တဘူၣ်ဘၣ်ဒုး အခီပညီသုလံၣ်အီၣ်ပှၤလီၤ. နလဲၤတဲဝဲအဝဲသ့ၣ်ယဲန့ၣ် အဝဲပနၢ်လဲၣ်ဆ့တိပူၤန့ၣ် လၢကီၢ်ဆၣ်န့ၣ် နဘၣ်လဲၤဖီမ့ၤ ဘယ်အုပ်ချုပ်မှာ ငါမှတ်မိတယ်။ ငါကရင်ပြည်နယ်မှာ ကျမရဲ့ကရင်ပြည်နယ်မှာလေ ကျမရဲ့ကရင်ပြည်နယ်မှာ ဗိုလ်ချစ်သူအုပ်ချုပ်မလား၊ DKBA အုပ်ချုပ်မလား၊ KNU အုပ်ချုပ်မလား၊ ကရင်ဆိုရင်တော်ပြီ သိလား။ ငါကရင်လူမျိုး ငါထောက်ခံတယ်ရှင့် နော်။ ကရင်တပြည်လုံး ကရင်နိုင်ငံ တနိုင်ငံလုံးကို ငါရဲ့လူမျိုးကိုပဲ အုပ်ချုပ်မယ်၊ ငါရဲ့လူမျိုးကိုပဲ ဘယ်သူပဲဖြစ်ဖြစ် အုပ်ချုပ်၊ ငါကျေနပ်တယ်။ ဗမာလက်အောက်ခံဆိုရင် ငါမကျေနပ်ဘူး၊ သဘောလည်းမတူဘူး၊ သိလား။ ရှင်းတယ်နော်။ မောင်ချစ်သူက ဘာမှမဖြစ်ဘူး။ ဒီအလုပ်ကို သူလုပ်ရတာလည်း ဘာကြောင့်လဲ ငါတို့လည်း အကုန်လုံးမသိဘူး။ သတင်းမီဒီယာထဲမှာပဲ ငါတို့ကြားရတယ်။ ဒီကိစ္စမှာ သူလုပ်နေတာ မှားလားမှန်လားဆိုတာ ဘယ်သူမှ မဖြေရှင်းသေးဘူး။ သိလား။ ဒီကိစ္စတစ်ခုတည်းနဲ့ ကရင်ပြည်နယ် ကရင်နိုင်ငံတစ်ခုလုံး နင်တို့ သိမ်းပိုက်လို့ရမယ်လို့ နင်တို့မထင်နဲ့။ သိလား။ ကရင်အလုပ် ကရင်လုပ်ရမယ်။ ကရင်မှန်ရင် ကရင်အလုပ် ကရင်လုပ်ရမယ်နော်။ ချီစားတဲ့ ကရင်တချို့တွေက ဗမာနောက်ကို လိုက်ချင်တဲ့ ကရင်တချို့တွေက လိုက်၊ စက်ပြုတ်ကို မစိုက်ဘူးနော်။ အဃိန့ၣ် ပမ့ၢ်ဘၣ်က့ၤကွၢ်ကဒါက့ၤ ပဝဲဒၣ်ပှၤကညီန့ၣ် မၤပ့ၤပိာ်သးလၢပယီၤအါတလၢဘျီဒုး အပှၤကလုာ်လီၤမုၢ်လီၤဖး လီၤမတၤဒု လီၤမတၤဒု တၢ်ဝဲန့ၣ် တၢ်မၤလီၤမၢ်ပှၤကလုာ် အဝဲဒၣ်ပတဲလဲၣ် အဝဲ အလဲၣ်ကွဲၢ်တခါ တၢ်စုကဝဲၤတခါ ပကဘၣ်ပလီၢ်ပသး အအံၤကဲသိးလၢပှၤကညီဖိကဒဲကဒဲ က့ၤအ့ၣ်လီၤကဒါသး က့ၤတဲဆါလီၤကဒါသး က့ၤဆီၣ်သနံးလီၤကဒါသး တၢ်ဝဲန့ၣ်နာ်က့ တၢ်စုကဝဲၤတခါလၢပယီၤသုးမီၤစိရိၤသူဝဲဒၣ်ထီဘိလၢပပှၤကလုာ်အကျါလီၤ. ပကဘၣ်ပလီၢ်ပသး မ့မ့ၢ်လၢပယီၤဒုး sorry လီၤနီၤ. နသုလဲၤကွၢ်စၢ်ဝဲလၢ NUG ထိန်းချုပ်လက်အောက်ခံ အဝဲဒၣ် PDF တွေ အခွန်ကောက်တာနော်၊ ရက်ရက်စက်စက် ကောက်နေတာ။ အခုက ပြည်သူတွေ သူတို့နေတဲ့နယ်မြေမှာ ပြည်သူတွေကတော့ သူတို့ကို ဆန္ဒပြတာ အများကြီးပဲ။ ကရင်တွေနော်၊ ဦးနှောက်ရှိတယ်လေ။ အမှန်တရားသိချင်တယ်၊ NUG အကြောင်းနဲ့ KNU အကြောင်း နင်တို့သိချင်တယ်ဆိုရင် ဒီ ဘာလဲ ဗမာပြည်တစ်ခုလုံးကို အေးချမ်းအောင်လုပ်ပြမယ့် ဒီခေါင်းဆောင်တွေ၊ သူတို့ရဲ့လက်အောက်ခံ PDF တွေ ဘာတွေလုပ်နေတာလဲဆိုတာ နင်တို့သွားကြည့်။ ပြည်သူ့ကာကွယ်ရေးတဲ့၊ ပြည်သူကို မကာကွယ်တဲ့အပြင် ပြည်သူပစ္စည်းဥစ္စာတွေ လိုက်ပြီးတော့ ခိုးနေတဲ့လူတွေလည်း ရှိသေးတယ်နော်။ သုလဲၤကွၢ်လၢယ Facebook ခံန့ၣ် ယ share လီၤမး၊ ယမ့ၢ်ထံၣ်တၢ်တခါခါလၢသုကြၢးသ့ၣ်ညါန့ၣ် ယ share လီၤမး။ နထံၣ်ယၤ NUG လက်အောက်ခံလၢအဝဲဒၣ် တၢ်လီၢ်တၢ်ကျဲလၢအဝဲဒၣ် အဝဲသ့ၣ်ထိန်းချုပ်ဝဲဒၣ်န့ၣ်တကဲတမှဲၤတဒူၣ်န့ၣ် ဃ့ကမျၢၢ်တၢ်ခိတၢ်သွဲညါ ရးသံဒီး ကမျၢၢ်ဘၣ်ဆန္ဒပြ ကမျၢၢ်ဘၣ်နီဟးထီၣ်ကွံာ်, ဘၣ်န့ၣ် ကမျၢၢ်မ့ၢ်ဆန္ဒပြန့ၣ် အဖီၣ်ဝဲဒၣ်, အဝဲသ့ၣ်ဟးတဲလၢထံဂၤကီၢ်ဂၤ မင်းအောင်လှိုင်ဟာ ဒါတွေလုပ်တယ်၊ ပြည်သူတွေ အေးအေးချမ်းချမ်းနဲ့ ဆန္ဒပြနေတာကို သူလိုက်ထက် သူပစ်တယ်ပါတယ်။ ဒီပြည်သူတွေကလည်း PDF တွေကိုလေ အေးဆေးဆန္ဒပြနေတာပဲ၊ သူတို့ဖမ်းနေတာပဲလေ၊ အတူတူပဲနော်။ အဃိန့ၣ် တၢ်လၢမှံသၣ်န့ၣ် အဂီၤလၢအလါန့ၣ် အဟဲဒ်သိးလီၤ. တၢ်ဝဲန့ၣ် ပှၤကညီဖိကြၢးခွဲးဆါကဘၣ်ဘၣ် နၢ်ပၢၢ်။ သွေးခွဲနေတာမဟုတ်ဘူး၊ အမှန်တရားကိုပြောနေတာ။ အခုက တော်လှန်ရေးလှုပ်ရှားနေတဲ့လူတိုင်းမှာ အိမ်ရှိခြံရှိ၊ မဲဆောက်မှာလာကတည်းကလေ၊ ဘောပင်တောင်မှလေ အခံမပါဘူး။ ဖိနပ်ဆိုတော့မပြောနဲ့တော့၊ စုတ်ပြတ်သတ်နေတာပဲ။ အခုက အိမ်ကြီးခြံကြီးနဲ့ဆိုတော့ ဘာစီးပွားရေးနဲ့ အိမ်ဆောက်နေရတာလဲ။ ဒါတွေကို နင်တို့ပြန်ကြည့်နော်၊ လူတွေ။ အလှူငွေထည့်ချင်တဲ့လူတွေလေ။ တော်လှန်ရေးအတွက်၊ တော်လှန်ရေးအတွက် ကူညီပေးပါဦးရှင် မမိုးပြောတယ်လေ။ တော်လှန်ရေးအတွက်ဆိုပြီးတော့ ဗန်းပြပြီးတော့ ကြီးပွားချမ်းသာလာတဲ့လူတွေ အများကြီး။ ဆင်းရဲတာ ဘယ်သူလဲ။ ပြည်သူ။ ဒုက္ခရောက်တာရော ဘယ်သူလဲ။ ပြည်သူ။ ကြီးပွားချမ်းသာလာတာကတော့ ဘယ်သူလဲ။ တော်လှန်ရေးဗန်းပြနေတဲ့လူတွေပဲရှင့်။ ဦးနှောက်ရှိရင်လေ စဉ်းစားတတ်တယ်နော်။ အဃိန့ၣ် ပှၤမ့ၢ်တဲပှၤမၤ campaign တခါဂ့ၤတခါဂ့ၤ scam ဖျဲးတာဖျဲးဘၣ်၊ သုမ့ၢ်လီၢ်ကီၢ်ကဲပယီၤကုၢ် လဲၤမၤစၢၤခီ, ယတတြီဘၣ်. သုမ့ၢ်လီၢ်ကီၢ်သုထံသဘျ့ကီၢ်သဘျ့န့ၣ် ခိၣ်နၢ်လၢ တမၤပှၤကလုာ်တၢ်မၤဘၣ်, ဘၣ်သးမံဃုာ်အီၣ်ဃုာ်လၢပယီၤတဒူၣ်န့ၣ် သုကဘၣ်ထုးထီၣ်ကွံာ်လီၤ. တၢ်ဝဲန့ၣ်န့ၣ် scam တဲသု, သွေးခွဲတာမဟုတ်သလို အကြံပေးတာ ထောက်ပြတာ၊ ထောက်ပြတာလေ သူများပြောတယ်။ အော် ထောက်ပြတာ၊ ထောက်ပြတာနဲ့ အကြံပေးတာနဲ့ ဝေဖန်တာနဲ့ တချို့လူတွေကတော့ ခွဲခြားမတတ်ဘူး။ ခွဲခြားမတတ်တော့လည်း ကိုယ်နဲ့ ဘယ်လိုပြောမလဲ၊ မတန်ဘူးပေါ့နော်။ တချို့လူကတော့ ပညာ၊ ငါပညာတတ်တယ်၊ နင်ကဘာမှ၊ ဒုက္ခသည်မှာကြီးလာတယ်တဲ့။ ငါတို့ဒုက္ခသည်ဖြစ်လာတာ ဘယ်သူကြောင့်လဲ။ ပြန်ပြီးတော့စဉ်းစားလိုက်ဦးပေါ့ရှင်။ ဝဲဒၣ်ပအိၣ်လၢဒုက္ခသည်န့ၣ်မး ပယီၤတနီၤနီၤန့ၣ် ပာ်ဆံးပှၤ, ဒီးပှၤကညီတနီၤနီၤလၢအိၣ်လၢဝ့ၢ်တကူၣ် အိၣ်လၢဝ့ၢ်တကူၣ်ဧါ အိၣ်ဒိၣ်ထီၣ်လၢပယီၤကျါတဒူၣ်န့ၣ် အပာ်ဆံးပှၤဒုက္ခသည်တပှၢ်လီၤ. ဒီကရင်မ ဒုက္ခသည်မှာပဲကြီးလာတယ်။ ဒုက္ခသည်မှာကြီးလာတော့ ချမ်းသာတာမှမဟုတ်တာ။ နင်တို့လိုပဲ ငပိနဲ့ထမင်းနဲ့ပဲစားတယ်လေ။ ဒီနိုင်ငံခြားရောက်လဲ နင်တို့စားသလိုပဲစားရတာပဲလေ။ အဃိန့ၣ် ယကတဲသု, ပယီၤန့ၣ် အဝဲအဲၣ်ဒိးဆီၣ်တံၢ်မၤနၢၤပှၤ ဖဲလဲၣ်တကွဲးလဲၣ် အမ့ၢ်ထံၣ်တၢ်န့ၣ် အဲၣ်ဒိးဆီၣ်တံၢ်ဝဲဒၣ်လီၤ. တၢ်ဝဲန့ၣ် ပဝဲဒၣ်ပှၤကညီဖိ ဘၣ်သ့ၣ်ညါလီၤပသး. ယၤန့ၣ်မး ပယီၤတနီၤနီၤလၢဟဲတဲယၤ မ့ၢ်တနၢၤဘၣ်န့ၣ် အတဲလဲၣ်, ဒီကရင်မ ဒုက္ခသည်အစွန်းရောက်ကရင်မ, အေး ဒုက္ခသည် ဘာဖြစ်လို့လဲ။ ငါတို့ဒုက္ခသည်ရောက်နေတာ ဘယ်သူကြောင့်လဲ။ ပြန်စဉ်းစားလေ. အဃိသတးန့ၣ် ဒီဒုက္ခသည်မလေ ဒုက္ခသည်မှာနေတာ 15 နှစ်ကျော်တယ်။ 15 နှစ်ကနေ ဒီအမေရိကန်မှာ အနှစ် 20 ကျော်တယ်။ လူတစ်ယောက်က ဒုက္ခသည်ဘဝကနေ ဒီအမေရိကန်မှာနေတာ အနှစ် 20 ကျော်တာ ဘာမှတိုးတက်မှုမရှိဘူးလား။ ကျမထင်တာကတော့ ကျမကို သူတို့မနာလိုစိတ် jealous ပေါ့နော်။ ကရင်မထဲမှာ သူတို့ကို အရှုံးပေးတာ အရှုံးမပေးတာ ကျမတစ်ယောက်ပဲရှိတယ်လေ။ အဲ့ဒါကြောင့်မလို့ ဒီကရင်မလေ ဘာလဲ ပညာမတတ်ပေမဲ့ တၢ်မမိုးက မမိုးကျမကိုပြောတယ်လေ။ ဒီမူ စကဲမူက ပညာမတတ်ပေမဲ့ မမိုးက ဘယ်နှစ်တန်းတက်နေ ဘယ်နှစ်တန်းပြီးနေလို့လဲ။ ပညာရေးနဲ့လာပြီးတော့ ဘာလဲ ဟို compare လုပ်ချင်သေးတယ်။ မပြောလိုက်ချင်ပါဘူး။ ကြည့်ရ အဃိန့ၣ် ပဝဲဒၣ်ပှၤကညီ ပကဘၣ်ပလီၢ်ပသး ပယီၤထံၣ်ပတၢ်ဂံၢ်စၢ်ဘါစၢ်ဖဲလဲၣ်တကွဲးလဲၣ်န့ၣ် အဝဲသ့ၣ်ကသီဝဲဒၣ်လီၤ. ဒ်သိးဒီးလၢအကၠၢဖၠၣ်တၢ်ဂ့ၢ်တၢ်ကျိၤဝဲအံၤန့ၣ် အကဲထီၣ်သးလၢ ပဝဲဒၣ်ပှၤကညီဖိ တၢ်ကူၣ်ဘၣ်ကူၣ်သ့စှၤတနီၤက့ၤ တၢ်ဃုသ့ၣ်ညါစှၤတနီၤက့ၤ ဒီးဒ်သိးဒီးလၢပှၤတခွဲကဲသိးပကဲညၣ်န့ၣ် ကဲသိးပှၤကဘၣ်တခွဲဝဲကဲလဲၣ်န့ၣ် ထီဘိန့ၣ် ပှၤတခွဲတၢ်ဖိသ့ၣ်တဖၣ်န့ၣ်န့ၣ် အဝဲဟးဃုကျဲလီၤ. အဝဲန့ၣ် ပဝဲပှၤကညီဖိ ပဘၣ်ပလီၢ်ပသး ဘယ်သူမှလည်း ကျမ ယတဲတတီလီၤ. ဘာအဖွဲ့အစည်းမှ မထောက်ခံဘူး. ယတတဲပှၤ ယထောက်ခံပှၤကညီနီတဒူၣ်ဘၣ်. ပှၤကညီလၢမၤဃူမၤဖိးအပှၤကလုာ်န့ၣ်တဒူၣ်မ့ၢ်အိၣ်ထီၣ်ဒုး ပှၤတဒူၣ်န့ၣ်ဒုး ယထောက်ခံသ့ အဃိန့ၣ်ဒီး ပဝဲသ့ၣ်စကဲမူတဲန့ၣ် ကနၣ်မ့ၢ်ထံ တၢ်တဲဆါ တၢ်ထောက်ပြ တၢ်ဟဒုးသ့ၣ်ညါကမျၢၢ်ဧါန့ၣ် သုကဘၣ်ဒိကနၣ်မ့ၢ်ထံ အဃိန့ၣ် နၤလၢအဂ့ၤကိးဂၤဒဲး, ယတဲဒၣ်တဟါညါ ယဆၢမုၢ်လၢ်လၢကကဲထီၣ်တၢ်ဂံၢ်တၢ်ဘါလၢသုဂီၢ်က့ၤ ဒီးသုတၢ်ဆိကမိၣ်ပဲာ်ထံနီၤဖးက့ၤ. ယဲယၤန့ၣ် ယၤန့ၣ်တမ့ၢ်လၢယစ့ဝံၤစါဝဲဒၣ် ထံရူၢ်ကီၢ်သဲးထဲန့ၣ် ထၢဘၣ်ခီဖျိလၢတၢ်အုးအထီးအကျီၢ်အတဒူၣ်န့ၣ် အပာ်လီၤသးလၢအဝဲသ့ၣ်တဲဒၣ်သ့တဲဒၣ်ဘၣ်အဃိသတးန့ၣ်ဒီး တၢ်လၢပှၤတဲဒၣ်သ့န့ၣ် အပူစါအိၣ်ကဲလၢန့ၣ် ပပျးအီၤလီၤ. ကဲလီၤမၢ်လၢာ်လံမ့ၢ်နီၤ, I'm so bored right now. အဝဲဒၣ် I'm so bored because nobody fight with me ညါ. အဝဲဒၣ်ပှၤမ့ၢ်တ fight လၢနၤနီတဂၤနာ်က့ န bored က့မ့ၢ်. အဃိန့ၣ် အဝဲဒၣ် ယဟဲတဲဒၣ်လီၤ. ဒီးယဟဲတဲဒၣ်နာ်က့န့ၣ် တမ့ၢ်လၢယဟဲတဲဒၣ်ဒီး ယကကွၢ်လၢပှၤတဂၤန့ၣ် ကဲန့ၣ် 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 ယတဃုသ့ၣ်ညါတၢ်ဘၣ် ယတဲဒၣ်တမ့ၢ်ဘၣ်. ပယီၤတၢ်ကစီၣ်န့ၣ် ယကွၢ်ခဲလၢာ် အ့ၣ်ယၤဝဲဒံးဒဲးတၢ်ကစီၣ်ကွၢ်ခဲလၢာ် ပှၤကညီပဲာ်ထံနီၤဖးတၢ် အါဒံအါဂၤလၢအကဲထီၣ်တၢ်လုၢ်ဒိၣ်ပှ့ၤဒိၣ်တၢ် တၢ်သ့ၣ်ညါနၢ်ပၢၢ် history မ့ၢ်ဂ့ၤန့ၣ် ယကွၢ်ကိးဂၤဒဲး. ဝံၤလီၤဒ်န့ၣ် ယပှၤကလုာ်န့ၣ် ယကဘၣ်တဲပျးက့ၤဝဲဒၣ်အဂ့ၢ်အကျိၤဒ်လဲၣ်ဒီး တဲပျးက့ၤဝဲဒၣ်ပှၤကညီလၢဒိကနၣ်ယတၢ်ကစီၣ်သ့ၣ်တဖၣ်န့ၣ်ဒ်လဲၣ်န့ၣ် ယဟဲက့ၤထီၣ်ပျးကဒါ ယပာ်ဖှိၣ်ဒၣ်ပှၤသၢဂၤလွံၢ်ဂၤတဲ သုးသးဝ့ဖးမုၢ်သ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် အဝဲဒၣ်ယက့ၤပာ်ဖှိၣ်ကွံာ်တခါဃီဘျီဒီး ယဟဲတဲပျးဘၣ်နသုလီၤ. အဘၣ်လဲၣ်န့ၣ် အဝဲဒၣ်ဝ့ဖးမုၢ်မ့ၢ်ဂ့ၤ ထီၣ်ပျးမုၢ်မ့ၢ်ဂ့ၤ အဝဲဒၣ်န့ၣ် အဝဲကဲ တၢ်လၢပပှၤကညီဖိတသ့ၣ်ညါဘၣ် အိၣ်ဒီဒူၣ်န့ၣ်ဧါ, တၢ်လၢပတနၢ်ဟူဘၣ်နာ်က့အိၣ်ဒီဒူၣ်လီၤ. အဃိန့ၣ် ပဟဲတဲဘၣ်ကဒါနသု တမ့ၢ်လၢပဆ့ၣ်နီၤဒီး ပဆ့ၣ်နီၤကနၣ်ထဲလၢ KIC တဲ, ပှၤပဆ့ၣ်နီၤကနၣ်ထဲလၢခိၣ်နၢ်တဂၤန့ၣ် ကိးဝဲဖိ မၢတဲလီၤတၢ်ဂ့ၢ်တခါန့ၣ် ပတဲတမ့ၢ်ဘၣ်. ပလီၢ်ကီၢ်တၢ်သဘျ့န့ၣ် ပကဘၣ်အိၣ်ဒီး ပပဒိၣ်ပပှၢ် ပကဘၣ်အိၣ်ဒီး ပကီၢ်သူလ့ၤအါဒံၣ်. တၢ်တခါန့ၣ် သုကဘၣ်သ့ၣ်ညါ ပကဲပှၤကညီဖိန့ၣ် ပဒုးန့ၣ် ကဘၣ်မ့ၢ်ပဒုးန့ၢ်ပထံပကီၢ်, တဘၣ်မ့ၢ်ပှၤသိပှၤဒ်သိးတခွဲဆၣ်တဂ့ၤ. အဃိန့ၣ် နၤလၢအဂ့ၤကိးဂၤဒဲး ယွၤဆိၣ်ဂ့ၤယပှၤကလုာ် ယပှၤကညီထံဖိကီၢ်ဖိခဲလၢာ်ခဲဆ့, အိၣ်လၢတၢ်ဒုးပျီပူၤတဒူၣ်န့ၣ် တသ့ၣ်ညါဘၣ် သ့ၣ်ညါလၢကၠီၤထီၣ်ကျိဒီးခးလၢပှၤကလုာ်အဂီၢ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်ကဲတကွဲဆါအီၤတသ့ၣ်ညါဘၣ်တဒူၣ်န့ၣ် သူၣ်တမုာ်သးတမုာ်ဘၣ်နာ်က့ဒီး ယွၤဆိၣ်ဂ့ၤထီၣ်ဝဲဝဲသ့ၣ် အါအါမ့ၢ်နီၤ. နၤလၢအဂ့ၤ.